Hello. Hello. ကဲ တချုးလၢပစးထီၣ်ဒံးပတၢ်ရဲၣ်တၢ်ကျဲၤလၢတၢ်ဘူၣ်ထီၣ်ဘါထီၣ်ကစၢ်ဒံးဘၣ်ဒီး အဆိကတၢၢ် ပကစးထီၣ်ဆိလၢတၢ်ထုကဖၣ်, ပကဘါထုကဖၣ်ကွဲမုာ်ကစၢ်ယွၤဝံၤမး ပကလဲၤဆူတၢ်သးဝံၣ်စံးထီၣ်ပတြၢၤကစၢ်ယွၤ ဒီးပတၢ်ရဲၣ်တၢ်ကျဲၤတခါဘၣ်တခါန့ၣ်လီၤ. ဘါထုကဖၣ်သကိး. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. တနံၤဘၣ်တနံၤ တသီဘၣ်တသီ တၢ်အိၣ်မူန့ၣ်ဒီး ကစၢ်ဆိၣ်ဂ့ၤဆှီပှၤလီၤ. လၢကျဲလၢပနၢ်တပၢၢ်အပူၤ, ကစၢ်ကတဲာ်ကတီၤန့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်, ဒီးပမ့ၢ်ဂံၢ်ထီၣ်ဒွးထီၣ်န့ၣ်ဒီး လၢာ်တန့ၢ်ကတၢၢ်တသ့ဘၣ်. ယွၤအဘျုး အိၣ်လၢပဝဲသ့ၣ်တဖၣ်အလိၤ, လၢကိးမုၢ်နံၤဒဲး တၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤအဃိဒီး တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, နဒီတဒၢန့ၢ်ပှၤလၢကယဲၢ်မ့ၢ်တၢ်အၢတၢ်သီ တၢ်လ့ပစီ တၢ်တြီမၤတံာ်တာ်သ့ၣ်တဖၣ်, ဒီးနဟ့ၣ်ပှၤတၢ်မၤနၢၤ, နဟ့ၣ်ပှၤသးတၢ်ဃူတၢ်ဖိးတၢ်မုာ်တၢ်ခုၣ်လၢခီဖျိလၢနၤအဃိဒီးတၢ်ဘျုးဒိၣ်မးန့ၣ်လီၤ. တကတီၢ်နၣ်ရံၣ်အံၤ စံးဘျုးကစၢ်လီၤ လၢပန့ၢ်ဘၣ်ဒီးတၢ်ဆၢကတီၢ်တၢ်အခွဲး လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ပကသုးဘူးဘၣ်ပသးဆူကစၢ်အခီၣ်ထံးမဲာ်ညါအဃိဒီးတၢ်ဘျုးလီၤ. ပၢ်ဧၢ, တချုးလၢပစးထီၣ်ဒံးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတမံၤဘၣ်တမံၤဒီး အဆိကတၢၢ်ဒုးပကွဲမုာ်ကစၢ်လီၤ. ကစၢ်တၢ်အိၣ်ဒီးပှၤအံၤမ့ၢ်တၢ်လၢအရ့ဒိၣ်ကတၢၢ်လီၤ. ကတိၤတၢ်ဒီးပဝဲသ့ၣ်တဖၣ်ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးကစၢ်အကလုၢ်ကထါလၢပကနၢ်ဟူအီၤ ကမ့ၢ်တၢ်လၢခီဖျိသးလၢကစၢ်, တၢ်သကွံာ်ညါတၢ်စံးထီၣ်ပတြၢၤမၤလၤကပီၤကစၢ်ခဲလၢာ်အံၤ ကမ့ၢ်တၢ်လၢအဘၣ်ကစၢ်အသးအနီၢ်နီၢ်, ဃုာ်ဒီးစဲးဖီကဟၣ်တၢ်အပီးလီၤခဲလၢာ်စ့ၢ်ကီး ကစၢ်ကဆိးကါသူလၢ်လၢကစၢ်အလၤကပီၤအဂီၢ်, ပဒီပုၢ်ဝဲၢ်တနီၤဘူၣ်သကိးဘါသကိးယွၤလၢကလံၤကျါ လၢ live stream သ့ၣ်တဖၣ်အဃိဒီး သးကညီၤကတဲာ်ကတီၤန့ၢ် connection သ့ၣ်တဖၣ်, ဒီးကစၢ်ဧၢ, တၢ်ခဲလၢာ်ကမ့ၢ်လၢကစၢ်အလၤကပီၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဒီပုၢ်ဝဲၢ်လၢကတီခိၣ်ရိၣ်မဲမၤသကိးတၢ်ကိးဒံနီၢ်ဂၤဒဲးလၢတကတီၢ်နၣ်ရံၣ်ခဲအံၤ, ဒီးဆိၣ်ဂ့ၤပသးပနီၢ်ခိ ပၢပၢၢ်က့ၤပဝဲကိးဂၤဒဲး ဒ်တၢ်ဘၣ်ကစၢ်အသးအသိး ပတၢ်ဂ့ၤတအိၣ်နီတမံၤဘၣ်. တြူာ်ကွံာ်ညိကွံာ်ကွၢ်ပာ်တၢ်လၢပဝဲတၢ်စံးဘၣ်စၢ် ထဲလၢခရံာ်မံၤအဃိ ဃ့ဒီးစံးဘျုးနၤကွဲမုာ်, ဟ့ၣ်လီၤအးလီၤတၢ်ခဲလၢာ်ဆူနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တဟါညါအံၤ ပသးခုဒီးစံးဘျုးကစၢ်ယွၤလီၤ. ဒီးတဘျီဃီန့ၣ်ဒီး ပစံးဘျုးဘၣ် ပဒီပုၢ်ဝဲၢ်ယွၤအပှၤဂီၢ်မုၢ်ခဲလၢာ် လၢသုးဘူးသးဆူကစၢ်ခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ် လၢတကတီၢ်နၣ်ရံၣ်ခဲအံၤအဃိန့ၣ်လီၤ. အဆိကတၢၢ် ပဆၢဂ့ၤဆၢဝါလိာ်သကိးပသး လၢဟါလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးလီၤ. ပဝဲတနီၤအဂီၢ်ဒုန့ၣ် ကမ့ၢ်ဝဲဒၣ်လၢ မုၢ်ဂီၤ ဂီၤထၢၣ်သၢအဆၢကတီၢ်, ပဝဲတနီၤကမ့ၢ်လၢမုၢ်ဆါခီအဆၢကတီၢ်, တနီၤန့ၣ်ကမ့ၢ်ဝဲဒၣ်မုၢ်နၤအဆၢကတီၢ်. အဃိဒီးပဆၢဂ့ၤဆၢဝါလိာ်သကိးပသးကိးဂၤဒဲး, လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တဟါညါအံၤန့ၣ် ပကစးထီၣ်လၢတၢ်စံးထီၣ်ပတြၢၤကစၢ်ယွၤ တဘျီဘျီလၢပလဲၤတၢ် လၢပသးသမူအတၢ်လဲၤန့ၣ် မၤသးဒ်သိးတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်လၢပမဲာ်ညါ ဖးဒိၣ်ဖးသံ, ဒီးမ့ၢ်တၢ်လၢ ဖျါသွါသွါ, ဘၣ်ဆၣ်သနာ်က့ဒီး တဟါညါအံၤ တၢ်သးဝံၣ်လၢပကသးဝံၣ်တယုၢ်န့ၣ် အဖျၢၣ်သ့ၣ်တဖၣ်န့ၣ် တဲဝဲဒၣ်ပဝဲသ့ၣ်တဖၣ် ပကမုၢ်လၢ်တၢ်လၢကစၢ်ယွၤ, ပကမုၢ်လၢ်တၢ်ဆူကစၢ်ယွၤအအိၣ်, ပှၤလၢအမုၢ်လၢ်တၢ်လၢကစၢ်ယွၤန့ၣ် အဂံၢ်အဘါတလၢာ်ဘၣ်, တလီၤဘှံးလီၤတီၤနီတဘျီလၢအတၢ်အိၣ်မူတၢ်လဲၤခီဖျိအပူၤဘၣ်. အဃိဒီး တနံၤအံၤ ဝံယၡါယၤ 40:31 မ့မ့ၢ်ပှၤလၢမုၢ်လၢ်တၢ်လၢယွၤန့ၣ် အဂံၢ်ဘါကဆူၣ်ထီၣ်လီၤ. ကယူာ်ထီၣ်ဒ်ဆ့ဒ်လံာ်အိၣ်တြီအသိး ကဃ့ၢ်ဝဲဒီးတၢ်တဘှံးဘၣ်အသး, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. တနံၤညါအံၤ လၢပမဲာ်ညါ လၢပသးအတၢ်ဆိကမိၣ် တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး တနံၤညါအံၤ ပကလဲၤသကိးတၢ်လၢ တၢ်မုၢ်လၢ်တၢ်နီၢ်နီၢ်ဆူကစၢ်ယွၤအအိၣ်, ဒီးပကမ့ၢ်စ့ၢ်ကီးပှၤသ့ၣ်တဖၣ်လၢ ဒိးန့ၢ်တၢ်မၤနၢၤလၢကစၢ်ဟ့ၣ်ပှၤ လၢကဒုးဆူၣ်ထီၣ်ပဂံၢ်ပဘါ, ဒီးပဂံၢ်ပဘါတစှၤလီၤနီတဘျီဘၣ်. အဃိဒီး တၢ်သးဝံၣ်အဆိကတၢၢ်တယုၢ် လၢပကစံးထီၣ်ပတြၢၤသကိးကစၢ်ယွၤန့ၣ် ခိၣ်တီမ့ၢ်ဝဲဒၣ် မုၢ်လၢ်တၢ်လၢယွၤန့ၣ်လီၤ. မုၢ်လၢ်တၢ်လၢယွၤ, ပဝဲသ့ၣ်တဖၣ်လၢပဂဲၤဆၢထၢၣ်ဒီးစံးထီၣ်ပတြၢၤကစၢ်ယွၤမ့ၢ်န့ၢ်အဃိမး, ပကဂဲၤဆၢထၢၣ်ဒီး ပကဟ့ၣ်တၢ်လၤကပီၤဆူပကစၢ်အအိၣ်လၢတၢ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်တက့ၢ်. မ်တၢ်ဘျုးဒိၣ်မးန့ၣ်လီၤ. ယနာ်လၢပဝဲကိးဂၤဒဲး ပသးဝံၣ်ဘၣ်ကစီဒီလီၤ. မုၢ်လၢ်တၢ်လၢယွၤ. ဖဲလၢနဘၣ်ကွၢ်ဆၢၣ်မဲာ်ဟီၣ်ခိၣ်, တၢ်ဘၣ်ကွၢ် တီလီၤကွံာ်ထုကဖၣ် လၢပၢ်ယွၤ, မုၢ်လၢ်တၢ်လၢယွၤ. ဖဲလၢန ခွံလီၤတၢ်ချံအခါ, ပ စၢ်ယွၤသ့ၣ်တဖၣ် အဂံၢ်ဘါကဆူၣ်ထီၣ် ထီဘိတဘိယူၢ်ဃီ, ဒီးတလီၤဘှံးလီၤတီၤနီတဘျီဘၣ်. မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါက့ၤ တနံၤညါအံၤ ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် ခီဖျိလၢထးသးဝံၣ်အံၤန့ၣ်လီၤ. ဒီးတၢ်သးဝံၣ်ခံယုၢ်တယုၢ်ဒီးအကတၢၢ်တယုၢ်န့ၣ် တၢ်သးဝံၣ်အဖျၢၣ်ဖိသ့ၣ်တဖၣ်စံးဘၣ်ပှၤ တဘျီဘျီန့ၣ် ပတၢ်အိၣ်မူပူၤန့ၣ်ဖျါဒ်သိး ပစုကတၢၢ်ခီၣ်ကတၢၢ်, ပယီၤဖိတဲဝဲဒၣ်လၢ ကူၣ်ယၤကဲၣ်ယၤမဲာ်အဆၢကတီၢ် ပသးတဖျၢၣ်ဆိကမိၣ်ဒ်န့ၣ်, ဘၣ်ဆၣ်သနာ်က့ဒီး တနံၤညါအံၤ ယွၤလၢအမူဝဲတဂၤန့ၣ် မ့ၢ်ယွၤလၢအသ့ၣ်ညါပတၢ်မ့ၢ်တၢ်ခဲလၢာ်ခဲဆ့လီၤ. ပနီၢ်ခိက့ၢ်ဂီၤ, ပမံၤပသၣ်, ပသးအတၢ်ဆိကမိၣ်ဆိကမးခဲလၢာ်န့ၣ် ကစၢ်ယွၤလၢပဘါအီၤတဂၤန့ၣ်သ့ၣ်ညါဝဲဒၣ်အဃိဒီး တနံၤညါအံၤ ပကဟ့ၣ်လီၤအးလီၤက့ၤပတၢ်အိၣ်မူ ပတၢ်ဆိကမိၣ်သ့ၣ်တဖၣ်, ပတၢ်ဘၣ်ယိၣ်သ့ၣ်တဖၣ်စ့ၢ်ကီး တနံၤညါအံၤ ပကဟ့ၣ်လီၤက့ၤဆူပကစၢ်အအိၣ်, ဒီးပကပျဲကစၢ်သိၣ်လိပှၤဒ်တၢ်ဘၣ်အသး, ဒီးပကလဲၤသကိးတၢ်ဒ်ကစၢ်အတၢ်သိၣ်လိပှၤ လၢပတၢ်အိၣ်မူလၢအိၣ်လီၤတဲာ်သ့ၣ်တဖၣ်အဂီၢ်န့ၣ် တကတီၢ်နၣ်ရံၣ် ပကသးဝံၣ်သကိးတၢ်သးဝံၣ်အခိၣ်တီလၢအမ့ၢ်ဝဲဒၣ် သိၣ်လိပှၤဒ်တၢ်ဘၣ်နသး, သိၣ်လိပှၤဒ်တၢ်ဘၣ်နသးန့ၣ်လီၤ. စၢ်ဧၢ, တၢ်ဘျုးဒိၣ်မးလီၤ. စံးဘျုးကစၢ်လၢပသးဒီတဖျၢၣ်ညါလီၤ. တနံၤညါအံၤ တၢ်အိၣ်သး တၢ်လဲၤခီဖျိ တၢ်ဆီၣ်သနံး တၢ်မၤကွၢ်သ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး သ့ၣ်ညါလီၤတံၢ်တမံၤလၢ ယွၤအစုထွဲထီၣ်ထီဝဲ, ယွၤအစုထွဲအိၣ်ဒီးစိကမီၤ မၤတၢ်လၢပဝဲကိးဒံနီၢ်ဂၤဒဲးအဂီၢ်, အဃိဒီး ကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. တကတီၢ်နၣ်ရံၣ်ခဲအံၤ ပဝဲကိးဂၤဒဲး ပတၢ်ပာ်ဖှိၣ်ထီၣ်သကိးပသးလၢသးတဖျၢၣ်ဃီ စံးထီၣ်ပတြၢၤသကိးကစၢ်ယွၤလီၤ. ပတၢ်စံးထီၣ်ပတြၢၤအသီၣ်သ့ၣ်တဖၣ်အံၤန့ၣ် ကမ့ၢ်ဒၣ်ဝဲတၢ်လၢအမၤမံမၤမုာ်ကစၢ်အသးနီၢ်နီၢ်, ဒီးတၢ်အိၣ်မူဆူညါစ့ၢ်ကီးန့ၣ် ကစၢ်ဧၢ, နကသိၣ်လိပှၤဒ်တၢ်ဘၣ်နသးဒၣ်နဲၣ်အသိး လၢပကမူ ဒီးပကလဲၤသကိးတၢ် လၢကစၢ်အလၤကပီၤအဂီၢ်န့ၣ်တက့ၢ်. သးညီဒီးဆိၣ်ဂ့ၤက့ၤယွၤပှၤဂီၢ်မုၢ် လၢအမ့ၢ်ကစၢ်ဖိမုၣ်ဖိခွါခဲလၢာ် လၢဆၢကတီၢ်နၣ်ရံၣ်ခဲအံၤ စံးထီၣ်ပတြၢၤမၤလၤကပီၤကစၢ်ယွၤ, ပှၤလၢအမၤလၤကပီၤကစၢ်ယွၤ ကစၢ်ကမၤလၤကပီၤအသိးန့ၣ် ယွၤ တၢ်အၢၣ်လီၤအီလီၤ တၢ်န့ၢ်သါအံၤဒီး ကမ့ၢ်လၢယွၤအပှၤဂီၢ်မုၢ်ခဲလၢာ်အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, လၢတၢ်ခဲလၢာ်အပူၤ စံးဘျုးစံးဖှိၣ်စံးထီၣ်ပတြၢၤနၤလီၤ. မ့တမ့ၢ်လၢနၤပမၤတၢ်မနုၤမးတသ့ဘၣ်. တၢ်အိၣ်မူဆူညါစ့ၢ်ကီး သိၣ်လိပှၤ ဒ်သိးဒီးပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ် လၢစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤ ထီဘိတဘိယူၢ်ဃီစ့ၢ်ကီးန့ၣ်တက့ၢ်. ပၢ်ဧၢ, တြူာ်ကွံာ်ညိကွံာ် ကွၢ်ကပၤတၢ်ကျၢၤဝဲတၢ်အံၤစံးဘၣ်စၢ် တူၢ်လိာ်ပတၢ်စံးဘျုးက့ၤနၤ ထဲလၢခရံာ်မံၤအဃိဃ့ဒီးစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ယွၤကဆိၣ်ဂ့ၤက့ၤ ဖိမုၣ်ဖိခွါလၢအမ့ၢ်ယွၤအပှၤဂီၢ်မုၢ်ကိးဂၤဒဲး လၢစံးထီၣ်ပတြၢၤမၤလၤကပီၤကစၢ်ယွၤမ့ၢ်ဂ့ၤ, လၢအနၢ်ဟူတၢ်စံးထီၣ်ပတြၢၤအသီၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအဒ့သကိးတၢ်ကိးဂၤဒဲး, ကစၢ်ယွၤကဆိၣ်ဂ့ၤသုဝဲကိးဂၤဒဲး ထူထူတီတီန့ၣ်တက့ၢ်. ဒီးတဟါညါအံၤ ပှၤလၢကတီခိၣ်ရိၣ်မဲက့ၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤဒ်မ့ၢ်ဝဲဒၣ် ပကျဲးစၢးကြၢးခိၣ် ပူၤဒ့မုၢ်ထူထူဖီ အဝဲဒၣ်ကဟံးန့ၢ်က့ၤပှၤပၢၤလီၢ်ဆ့ၣ်နီၤအလီၢ်, ဒီးကတီခိၣ်ရိၣ်မဲန့ၢ်ပှၤလၢတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးနီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဆိပဝဲကိးဒံနီၢ်ဂၤဒဲး လၢသးတဖျၢၣ်ဃီ ပကရူၢ်သကိး ပကျဲးစၢးကြၢးမီထိၣ်လၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးနီၢ်မးန့ၣ်လီၤ. ခဲအံၤ ပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 254, ထါအသီ 254, ဃ့မၤယွၤတၢ်မၤ, ဃ့မၤယွၤတၢ်မၤ, အိၣ်ဝဲဒၣ်ယဲၢ်ဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒၢးန့ၣ်တက့ၢ်. တၢ်ထီၣ်ကတၢၢ်ကစၢ်ယွၤ, နမၤတၢ်လၢယဂီၢ်, ဆံးအါယသးဝံၣ်ထီၣ်တလၢ ကအိၣ်ဒံးအါမးလီၤ. ဘၣ်ဆၣ်ယမၤစၢၤက့ၤနတၢ် တအိၣ်ဘၣ်နီတမံၤ, မ်ဒ်န့ၣ်ဒီး ယမ့ၢ်ဆှၢမးဒီးဟဲဃ့တၢ်တထံၣ် တၢ်ဖံးတၢ်မၤအလီၢ်ဘၣ်ယၤ မ့ၢ်အိၣ်တမံၤမံၤန့ၣ်, ဟ့ၣ်သးကညီၤဒီးဒုးမၤယၤ တစိၤယၤအံၤတက့ၢ်. ယဟ့ၣ်နဘျုးနဖှိၣ် တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်ပဒီပုၢ်ဝဲၢ်မုၣ်လၢန့ၢ်န့ၢ်ပှၤတၢ် ဒီးစံးဘျုးဘၣ်ပသရၣ်ဟ့ၣ်သါလၢတီခိၣ်ရိၣ်မဲန့ၢ်ပှၤလၢထါသးအိၣ်န့ၣ်လီၤ. ခဲအံၤ ကဖးထီၣ်လံာ်စီဆှံထဲတတီၤ ဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲယဲၢ်မိၤၡ့အဆၢဒိၣ် 11 အဆၢဖိ 22 ဒီး 23, ယဲၢ်မိၤၡ့အဆၢဒိၣ် 11 အဆၢဖိ 22 ဒီး 23, အဂ့ၢ်ဒ်အံၤ, သုမ့ၢ်တိၢ်န့ၢ်တၢ်မၤလိာ်အံၤ ခဲလၢာ်သပှၢ်တၢၢ်လၢသုဘၣ်မၤအီၤ, လၢသုကအဲၣ်ယွၤသုကစၢ် လၢသုကပိာ်အကျဲခဲလၢာ်, ဒီးစဲဘူးဒီးအီၤဒီး, ယွၤကဟီထီၣ်ကွံာ်ပှၤအကလုာ်ခဲလၢာ်န့ၣ်လၢသုမဲာ်ညါ, ဒီးသုကမၤန့ၢ်ပှၤကလုာ်တဖၣ်ဒိၣ်န့ၢ်ဆူၣ်န့ၢ်သုကစၢ်ဒၣ်သုဝဲလီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဖျိမုၣ် လၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်ဒီးတၢ်ဆိၣ်ဂ့ၤအါ ကလီၤဘၣ်လၢ ပဝဲကိးနီၢ်ဂၤဒဲးအလိၤတက့ၢ်န့ၣ်, အဆိကတၢၢ်မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဟဲတတုၤဖးယံာ်လံ ကစၢ်ယွၤအဘျုးအဖှိၣ် မ့ၢ်အသးတတူၢ်ဘၣ်သး ပတတုၤဆူတၢ်ဟးဂီၤဒံးဘၣ်. ကစၢ်အဘျုးအသီကတဲာ်ကတီၤအသးလၢပဂီၢ် ကိးဂီၤဒဲး ကစၢ်မၤတီကလုၢ်လီၤတံၢ်လီၤဆဲးအဃိဒီး ပဟဲထံၣ်လိာ်ဘၣ်ဒံးပသး, ပရ့လိာ်ဘၣ်ဒံးပသးအဃိဒီး အလီၢ်အိၣ်လၢပဘၣ်စံးဘျုးက့ၤကစၢ်ယွၤန့ၣ်လီၤ. တဟါညါအံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါ တၢ်သူၣ်စၢ်သးဘီၣ်မ့ၢ်ဂ့ၤ, ပဝဲသူၣ်က့သးပှၢ်မ့ၢ်ဂ့ၤ, ပှၤလၢအဒိကနၣ်တၢ်ဖိကိးနီၢ်ဂၤဒဲးန့ၣ်, မ့ၢ်ဒၣ်ခဝ့ၡၢၣ်အတၢ်တိာ်ထူလီၤ. ဃုာ်ဒီးခရံာ်ဆူတၢ်မၤနၢၤ, ဃုာ်ဒီးခရံာ်ဆူတၢ်မၤနၢၤ. အဃိဒီး ပတၢ်အိၣ်မူမုၢ်မဆါတနံၤအံၤ ပလဲၤတၢ်လၢပဂံၢ်ပဘါဒၣ်ပဝဲတသ့လၢၤ. မ့ၢ်က ယကွၢ်တၢ်ကစီၣ်ဖိတခါ, တၢ်ကစီၣ်ဖိတခါန့ၣ် ပှၤတဂၤန့ၣ်တဲဒၣ် သုတဲလၢသုမ့ၢ်ပှၤခရံာ်ဖိ, သုကစၢ်လၢသုဘါအီၤတဂၤန့ၣ် မ့ၢ်တၢ်သ့တၢ်လၢာ်အကစၢ်လီၤ. အိၣ်ဒီးအစိအကမီၤ, အုၣ်က့ၤခီၣ်က့ၤတၢ်သ့လီၤ. ဘၣ်ဆၣ် ဘၣ်မနုၤလၢသုဘၣ်ကအုကစွါလဲၣ်. ဘၣ်မနုၤလၢသုဘၣ်ကိၢ်ဘၣ်ဂီၤလဲၣ်. ဘၣ်မနုၤလၢသုဘၣ်ဘၣ်ယိၣ်ဘၣ်ဘှီတၢ်လဲၣ်. အဝဲတဲဝဲဒ်န့ၣ် တဲယကနၣ်မ့ၢ်စ့ၢ်ကီးလီၤ. ပဝဲပှၤခရံာ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် မုၢ်မဆါတနံၤအံၤ အါတက့ၢ်ထဲပကအုကစွါ ပပာ်ဒ့ၣ်ပာ်ကမၣ် မုၢ်ဂၤနံၤ ပပာ်ဒ့ၣ်ပာ်ကမၣ်ဝဲဒၣ် သုးမီၤစိရိၤအခိၣ်တဂၤအံၤ ပျၢ်လီၤထံအဃိထံဒိၣ်, အနီၢ်နီၢ်တမ့ၢ်ဘၣ်. ယတဲတမ့ၢ်ဘၣ်. ယီၤခံန့ၣ် မုၢ်ဂၤနံၤ ဟီၣ်လာ်န့ၣ် ဆံးဟါမၢ်ယဲၢ်ဖျၢၣ် ဒီးယလူၤဃ့န့ၢ်တၢ်မၤဘူၣ်န့ၣ်အကလီၢ် 10, ဒီးယလဲၤထီၣ်ဆူကစၢၢ်ခိၣ် လဲၤဟ့ၣ်ဂံၢ်ဟ့ၣ်ဘါအဝဲသ့ၣ် မၤစၢၤအဝဲသ့ၣ်. တနံၤညါအံၤ ဟီၣ်လာ်ကဒီးအသီတဘျီ ဆံးဟါမၢ်သၢဖျၢၣ်, ခံဖျၢၣ်န့ၣ် အန့ၣ်တဖျၢၣ်ဒ်တဟါမၢ်တဝးဘၣ်. ဒီးအခဲအံၤသရၣ်မုၣ်ဖိတဂၤန့ၣ်တဲဒၣ် အတံၤဧၢ, ခဲအံၤပတအိၣ်လၢသဝီပူၤနီတဂၤလၢၤဘၣ်. ကစၢၢ်ခါန့ၣ်တဲာ်ဝဲဒၣ်တကျိၤတကျိၤ, ပှၤအိၣ်တဘူၣ်လၢၤဘၣ်. ဒီးယကနၣ်အံၤတၢ်ကစီၣ်တဆီတဆီ ယဖိဒိၣ်ခွါလၢအအိၣ်လၢပဲာ်ကီၢ်ဒၢတဂၤန့ၣ် ဆှၢလီၤန့ၢ်ယၤ, တဲယကဆှၢန့ၢ်နၤဟီၣ်လာ်လၢပဲာ်ကီၢ်ဒၢ တၢ်လီၢ်အါပူၤအါတီၤန့ၣ် ဟီၣ်လာ် လီၤပျံၤလီၤဖုးဒိၣ်မး. အဃိဒီးတၢ်လၢမုၢ်မဆါတနံၤတၢ်မၤအသးန့ၣ် ကစၢ်ယွၤမၤခဲလၢာ်လီၤ. ကစၢ်ယွၤသုးကျဲၤတၢ်ခဲလၢာ်. အဃိဒီး ထဲတမံၤအိၣ်လၢ ပတၢ်ကိၢ်တၢ်ဂီၤ ပတၢ်ဘၣ်ယိၣ်ဘၣ်ဘှီန့ၣ် ပသုတဝံဃာ်လၢပလိၤတဂ့ၤ. ပသုတဝံဃာ်လၢပလိၤ, ပသုတဘၣ်ယိၣ်ဘၣ်ဘှီတဂ့ၤ, ပသုတကအုကစွါတဂ့ၤ, ပသုတပာ်ဒ့ၣ်ပာ်ကမၣ်ပှၤနီတဂၤတဂ့ၤ. မ့မ့ၢ်တခီ ပကအးလီၤပတၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်လၢကစၢ်ယွၤအလိၤခဲလၢာ်. အဝဲတဲဒၣ် လံာ် 1 ပ့းတရူး ပာ်ဖျါထီၣ်ဝဲဒၣ် ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်လိၣ်ခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ကစၢ်ယွၤန့ၣ်သးအိၣ်ပှၤလီၤ. ဘၣ်ဆၣ်ပတၢ်ဝံတၢ်ယိးအီၤန့ၣ် ပတဒုးဝံအီၤဘၣ်, ပတပာ်ထီၣ်လၢအလိၤဘၣ်. ပဝံဃာ်ဒၣ်ပတၢ် ဒီးပကအုကစွါဒီး အဝဲန့ၣ် ပမၤနၢၤအံၤတၢ်တသ့ဘၣ်မး. ခီပညီန့ၣ် ပအါကိးလီၤဒီးပသး, ပအါကိးဒၣ်ပှၤကညီန့ၣ် ပမၤနၢၤတသ့ဘၣ်. တနွံညါအံၤ မ့ၢ်ဝဲဒၣ် လံာ်စီဆှံအမုၢ်နံၤ, ဒီးယကွၢ်လၢတၢ်ကစီၣ်အပူၤန့ၣ် ပှၤသူဖံးသ့ၣ်တဖၣ် ပှၤတဘျုးကလုာ် ပာ်ဖျါထီၣ်ဝဲဒၣ် လံာ်စီဆှံအဂ့ၢ်အကျိၤသ့ၣ်တဖၣ်, အန့ၣ်တခါန့ၣ်မၤဝဲဒၣ် ပာ်လီၤဝဲဒၣ်စ့ လၢန့ၣ်တပူၤလၢန့ၣ်တပူၤ, လၢအခၢၣ်သးန့ၣ် ပာ်လံာ်စီဆှံတဘ့ၣ်, ဒီးပှၤပိာ်လီၤဝဲခံအီၤနွံဂၤ, လဲၤတဂၤဒီးထၢထီၣ်လၢစ့ဒီးလဲၤ, လဲၤခံဂၤထၢထီၣ်စ့လဲၤ, တုၤလၢအကတၢၢ်တဂၤလီၤဒီး မ့ၢ်လၢပှၤဖှီၣ်ဖိယာ်ဖိ ဒီးဖဲန့ၣ်န့ၣ် အကူအကၤလၢညၣ်ပြဲး, ဒီးစ့အီၤတအိၣ်လၢၤ, အိၣ်တ့ၢ်လံာ်စီဆှံတဘ့ၣ်, အမဲာ်ထံလီၤ, အလီၤဒီးဟံးထီၣ်ဝဲလံာ်စီဆှံတဘ့ၣ်, ဟံးထီၣ်လံာ်စီဆှံဘျီဒီး နမူဝဲဝံၤဘျီဒီး ဟၢဃာ်ဝဲ, ဖီၣ်တ့ၢ်ဃာ်လၢအသးနါပှၢ်လီၤ. ဒီးဖဲန့ၣ်န့ၣ် လၢတၢ်သူၣ်တမုာ်သးတမုာ်အပူၤ, ခါထီၣ်ကဒီးအခီၣ်, လဲၤတၢ်ဆူမဲာ်ညါအခီၣ်ဘၣ်တိၢ်ဒီးလီၤဃံၤ, လီၤဃံၤဘျီဒီး လံာ်စီဆှံတဘ့ၣ်အိးထီၣ်အသးလီၤ. စ့ရၢန့ၣ် ထဲအလုၢ်အပှ့ၤဒိၣ်, ခီပညီန့ၣ် မ့မ့ၢ်လၢကီၢ်ပယီၤဒုးကမ့ၢ်ထဲစ့အကလးသ့ၣ်တဖၣ်, မ့မ့ၢ်လၢပှၤပာ်ပူၣ်လီၤရၢဒုး ကမ့ၢ်ဒၣ်ယဲၢ်ပီၢ်တၢ်တကထိတၢ်ရၢ ဒ်န့ၣ်ဒၣ်. အဃိဒီး အဝဲကွၢ်ဝဲထံၣ်ဝဲ စ့ရၢဟးထီၣ်လၢလံာ်စီဆှံအပူၤလီၤဒီး ဖုးဘၣ်အသး, တၢ်အဒိအတဲာ်ဝဲန့ၣ် ပာ်ဖျါထီၣ်ဝဲဒၣ်လၢ အခီပညီန့ၣ် ပတၢ်အဲၣ်ဖးကစၢ်အကလုၢ်ကထါ မ့ၢ်တၢ်လၢအဆံးဝဲစွၢ်ဝဲ, မ့ၢ်တၢ်လၢပကဖးလံာ်စီဆှံမ့ၢ်နီၤ. ယနီၢ်ကစၢ်ဒၣ်ဝဲနာ်က့ယအၢၣ်လီၤယသး, ယမ့ၢ်ပှၤတဂၤလၢကဖးလံာ်စီဆှံစ့ၢ်ကီး. ပှၤမ့ၢ်မၢယၤမး, ပှၤမ့ၢ်မၢလၢ ယမ့ၢ်ဟဲဖဲအံၤန့ၣ် သရၣ်ဒိၣ်မ့ၢ်မၢ Bible study လီၤန့ၣ် ယဘၣ်ဃု, ယဘၣ်ဖး, ယသးခု, ယစံးဘျုးဘၣ်သရၣ်ဒိၣ် မၢယၤအဃိ, ယဖးဘၣ်လံာ်စီဆှံ, ယဃုလံာ်စီဆှံတဘျီဘျီန့ၣ် လံာ်စီဆှံတဒ့န့ၣ် နဘၣ်ဃုအီၤဒီဘ့ၣ်ညါန့ၣ်, နတိၢ်လီၤတန့ၢ်ဘျီဒီး နဘၣ်ဃုအီၤ. အဃိဒီးမုၢ်မဆါတနံၤအံၤ မုၣ်ကီၤလံၢ်ပျံၤ ပှၤဒ်လဲၣ်တကလုာ်လဲၣ်. မုၣ်ကီၤလံၢ်န့ၣ် ပျံၤပှၤခရံာ်ဖိလၢအဖးလံာ်စီဆှံသ့ၣ်တဖၣ်, ပှၤခရံာ်ဖိလၢအဖးလံာ်စီဆှံသ့ၣ်တဖၣ်ဒီး မုၣ်ကီၤလံၢ်ပျံၤဝဲ, ဒီးပှၤခရံာ်ဖိလၢ မုၣ်ကီၤလံၢ်န့ၣ် ပျံၤဝဲဒၣ် ပှၤခရံာ်ဖိလၢအဘါထုကဖၣ်တၢ်ဆူၣ်သ့ၣ်တဖၣ်, ပှၤလၢအဘါယွၤဆူၣ်သ့ၣ်တဖၣ်န့ၣ် မုၣ်ကီၤလံၢ်ပျံၤစ့ၢ်ကီးဝဲဒၣ်န့ၣ်လီၤ. မုၣ်ကီၤလံၢ်န့ၣ်ပျံၤဝဲဒၣ် ပှၤလၢအစံးထီၣ်ပတြၢၤကစၢ်ယွၤ, ပှၤလၢအစံးထီၣ်ပတြၢၤကစၢ်ယွၤရၢန့ၣ် မုၣ်ကီၤလံၢ်ပျံၤ ဒီးမုၣ်ကီၤလံၢ်န့ၣ် ပျံၤဝဲဒၣ်ပှၤလၢအဆီၣ်လီၤအသးသ့ၣ်တဖၣ်, ပှၤလၢအဝံသးစူၤတၢ်ဆီၣ်လီၤအသးရၢန့ၣ် မုၣ်ကီၤလံၢ်ပျံၤ, ဒီးမုၣ်ကီၤလံၢ်န့ၣ် ပျံၤဝဲဒၣ် ပှၤလၢအအိၣ်ဒီးတၢ်အဲၣ်တၢ်ကွံသ့ၣ်တဖၣ်, တဂၤဒီးတဂၤအိၣ်ဒီးတၢ်အဲၣ်တၢ်ကွံရၢန့ၣ် မုၣ်ကီၤလံၢ်ပျံၤစ့ၢ်ကီးဝဲဒၣ်န့ၣ်လီၤ. ဒီးမုၣ်ကီၤလံၢ်န့ၣ် ပျံၤဝဲဒၣ်ပှၤလၢအပာ်စီဆှံအသးအါသ့ၣ်တဖၣ်, အဝဲပျံၤဝဲဒၣ်စ့ၢ်ကီး ပှၤလၢအပာ်စီဆှံအသးသ့ၣ်တဖၣ်စ့ၢ်ကီးန့ၣ်လီၤ. မုၣ်ကီၤလံၢ်န့ၣ် ပျံၤဝဲဒၣ် ပှၤလၢအဒုၣ်တၢ်အီၣ်ဒီးဘါထုကဖၣ်တၢ်သ့ၣ်တဖၣ်စ့ၢ်ကီးန့ၣ်လီၤ. မုၣ်ကီၤလံၢ်န့ၣ် ပျံၤဝဲဒၣ် ပှၤလၢအရူးတိၢ်န့ၢ်ကစၢ်အကလုၢ်ကထါသ့ၣ်တဖၣ်, ပှၤလၢအရူးတိၢ်န့ၢ်ကစၢ်အကလုၢ်ကထါန့ၣ် မုၣ်ကီၤလံၢ်ပျံၤဝဲဒၣ်စ့ၢ်ကီးန့ၣ်လီၤ. ဒီးမုၣ်ကီၤလံၢ်န့ၣ် ပျံၤဝဲဒၣ် ပှၤလၢဝံသးစူၤတၢ် ဆီၣ်လီၤအသး ဒီးသ့ပျၢ်ပှၤတၢ်ကမၣ်သ့ၣ်တဖၣ်န့ၣ် မုၣ်ကီၤလံၢ်ပျံၤဝဲဒၣ်စ့ၢ်ကီးန့ၣ်လီၤ. အဃိဒီး တနံၤညါအံၤ လံာ်ယဲၢ်မိၤၡ့ 11:22, 23 န့ၣ်, အဂ့ၢ်ဒ်အံၤ, သုမ့ၢ်တိၢ်န့ၢ်တၢ်မၤလိာ်အံၤခဲလၢာ်သပှၢ်တၢၢ် လၢသုဘၣ်မၤအီၤလၢ သုကအဲၣ်ယွၤသုကစၢ် လၢသုကပိာ်အကျဲခဲလၢာ်, ဒီးစဲဘူးဒီးအီၤဒီး, ယွၤကဟီထီၣ်ကွံာ်ပှၤကလုာ်ခဲလၢာ်န့ၣ်လၢသုမဲာ်ညါ, ဒီးသုကမၤန့ၢ်ပှၤကလုာ်တဖၣ်ဒိၣ်န့ၢ်ဆူၣ်န့ၢ်သုကစၢ်ဒၣ်သုဝဲလီၤ. အဃိဒီးပမ့ၢ်အဲၣ်ယွၤ ပမ့ၢ်တိၢ်န့ၢ်ကစၢ်အတၢ်မၤလိာ်သပှၢ်ကတၢၢ်န့ၣ်, ပမ့ၢ်အိၣ်စဲဘူးဒီးကစၢ်ယွၤန့ၣ်, တၢ်ကီတၢ်ခဲခဲလၢာ်န့ၣ် ကစၢ်ယွၤကဟီထီၣ်ကွံာ်ဝဲဒၣ်ခဲလၢာ်သပှၢ်ကတၢၢ်လီၤ. လံာ်လူၤကၣ်အဆၢဒိၣ် 10 အဆၢဖိ 17, ဒီးပှၤ 70 ဂၤန့ၣ် ဟဲက့ၤကဒါက့ၤ အိၣ်ဒီးအသူၣ်ခုအသးခု, ဒီးစံးဝဲဒၣ်, ကစၢ်ဧၢ, မ့ၢ်နမံၤသတးဒီးတၢ်နါတဖၣ်ဒၣ်လဲာ်အိၣ်လၢပဖီလာ်လီၤ. အဝဲအံၤပှၤ 70 ဂၤန့ၣ် လဲၤတၢ်ဒီး လဲၤတၢ်ဃုာ်ဒီးကစၢ်ခရံာ်, ကစၢ်ခရံာ်လဲၤဃုာ်တၢ်ဒီးအီၤ, ဒီးအဝဲသ့ၣ်လဲၤတၢ် ခံဂၤတတွဲခံဂၤတတွဲန့ၣ်, မၤတၢ်သးခုကစီၣ် တၢ်ဝံတၢ်နါလၢအအိၣ်န့ၣ် အိၣ်လၢအဝဲသ့ၣ်အဖီလာ်ခဲလၢာ်. အဃိဒီးအဝဲသ့ၣ်ဟဲက့ၤန့ၣ် သူၣ်ခုသးခုဝဲ, သူၣ်ခုသးခုဝဲ, ဒီးစံးထီၣ်ပတြၢၤကစၢ်ယွၤန့ၣ်လီၤ. အဃိဒီး တၢ်တမံၤဂ့ၤတမံၤ ပမ့ၢ်လဲၤဃုာ်တၢ်ဒီးကစၢ်ယွၤ, ပမ့ၢ်မၤတၢ်လၢကစၢ်ယွၤအဂံၢ်အဘါန့ၣ်, ကစၢ်ယွၤရဲၣ်ကျဲၤတၢ်ခဲလၢာ်န့ၣ်လီၤ. ပကီၢ်စီတံလံာ်စီဆှံကၠိဖိလၢညါ အဝဲသ့ၣ်ဟးဒီးပျးတၢ်ဒိတၢ်တဲာ်, ပှၤတဂၤန့ၣ် နီၣ်ဝဲသိလ့ၣ်, နီၣ်ဝဲသိလ့ၣ်ဒီး အခီပညီန့ၣ် လိုင်းကား န့ၣ်လီၤ. ဒီးနီၣ်ဝဲသိလ့ၣ်န့ၣ် တထံၣ်ပှၤနီတဂၤဘၣ်, ပှၤတဒီနီတဂၤ, ထံၣ်ဝဲဒၣ်ကစၢ်ခရံာ်, တဲကစၢ်ခရံာ်ဧၢ နကလဲၤဖဲလဲၣ်, သးကလဲၤစံၣ်တဲၤတဲလီၤတၢ်. အီ နမ့ၢ်သးလဲၤစံၣ်တဲၤတဲလီၤ ဟဲထီၣ် လီၤဒီး ထီၣ်ဒီးအကါ, ထီၣ်ဒီးအသိလ့ၣ်လီၤဒီး လဲၤမဲာ်ညါတတီၤထံၣ်ပှၤတဂၤ, တဲကစၢ်ခရံာ်သုတစဲးနီၤ, လီၤတီၢ်ထီၣ်ဝဲ ပှၤတဂၤန့ၣ်လၢတၢ်မဲာ်ညါ, လဲၤဆူမဲာ်ညါထံၣ်ပှၤသီတဂၤ, တဲကစၢ်ခရံာ်သုတစဲးနီၤ, အလီၤဒီးတီၢ်ထီၣ်ဝဲပှၤတဂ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 ၤ ကစၢ်ခရံာ်မၢအသုတစဲးတစဲးတစဲးတုၤလၢကါအခံထူၣ်, ကစၢ်ခရံာ်ဘၣ်ဆၢထၢၣ်လံ. အဘျီဒီးပှၤပှဲၤကတံၢ်ဘျီဒီး အဝဲတဲ, ကစၢ်ခရံာ်ဧၢ ဝံသးစူၤ, နဒိးပိာ်ထွဲယကါထဲဘၣ်လီၤနီၤ, စံၣ်လီၤနီၤ, လဲၤဟးလၢနခီၣ်ဒီး လဲၤစံၣ်တဲၤတဲလီၤတၢ်. ဒီးအဝဲအသိလ့ၣ်န့ၣ် မီထီၣ်ဝဲဆူမဲာ်ညါ တတီၤဒိၣ်ဒိၣ်ဒီး ကါတခိၣ်န့ၣ်လီၤတကျၢၤ, ဒီးပှၤသံ. အဃိတၢ်လၢယအဲၣ်ဒိးတဲန့ၣ် ကစၢ်ခရံာ် တုၤမ့ၢ်အတပာ်လၢနသိလ့ၣ်ပူၤလီၤန့ၣ် သိလ့ၣ်လီၤတကျၢၤသ့ဝဲဒၣ်. အဃိဒီးပတၢ်အိၣ်မူ ပလဲၤတၢ်ပဖံးတၢ်မၤတၢ်ခဲလၢာ် ပဘၣ်လဲၤဃုာ်တၢ်ဒီးကစၢ်ခရံာ်န့ၣ်လီၤ. တနံၤညါအံၤ စးလၢတၢ်ဒုး ပှၤထီၣ်ဒုးပအိၣ် ပဒူသဝီ ပဃ့လီၤ. ပဃ့တဂၤတဖျိလီၤ. အခီပညီန့ၣ် ပှၤလၢတၢ်ကိၢ်ခါအဆၢကတီၢ်န့ၣ် လါမၢ်ၡး လါအ့ဖြ့ၣ်ဖဲန့ၣ် လီၤဒီးပှၤကွၢ်လၢထံအိၣ်အလီၢ်ဒီးပှၤဃ့, အဃ့ဝဲ ဟးအိၣ်လၢပှၢ်ကျါ လၢန့ၣ်တစု လၢန့ၣ်တစု လီၤဒီးယဲယဖိယမါလၢန့ၣ် ပျံၤတၢ်ဒိၣ်လီၤ တဲသးအိၣ်ဖဲအံၤတဘူၣ်ဧါ, လီၤဒီး ယဘၣ်ဆှၢအီၤလၢပိတိကၠီ, ဘူးဒီးလၢပီၣ်ပံၤဒၢတဖၣ်, လဲၤအိၣ်လၢသဲကျါ ဒီးယဲယဘၣ်လ့ၤလိၤ, ယလ့ၤလိၤလီၤဒီး ယဟးဟ့ၣ်ဂံၢ်ဘါ ဖိလံၤလၢအိၣ်လၢပှၢ်ကျါန့ၣ် ဟးဟ့ၣ်ဂံၢ်ဘါ လၢန့ၣ်တစု လၢန့ၣ်တစုဝံၤဘျီဒီး ယဲက့ၤအိၣ်လၢစံာ်ပျီကပၤ လၢကစၢၢ်ဒီခိၣ် ယကနၣ်တၢ်ဒုးကဲထီၣ် ကျိသၣ်မျိာ်သၣ်လီၤ, ဒီးဖဲန့ၣ်ဝံၤန့ၣ် ဘါထုကဖၣ်လီၤ, မၤတၢ်အဂၤတဘၣ် ဟံၣ်ဃီအိၣ်ဒီး လၢာ်လံအသး နကွၢ်မ့ၣ်အူအူဒီးတဖျၢၣ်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 , နအိၣ်လၢတၢ်ဒီခိၣ်နကွၢ်စိန့ၣ်နထံၣ် မၤတဘၣ်. အလီၤဒီး တုၤတၢ်ဘှ့ၣ်လီၤ တစဲးဘျီဒီး ကဲ ပအိၣ်ဒံးတသ့လၢၤဘၣ်, ပဘၣ်ဘှီထီၣ်ပကၠိဘါယွၤလီၤအသး, ပအိၣ်လၢပှၢ်ကျါနာ်က့ ပဟဲက့ၤသုးဘူးလီၤပသးတစဲးတစဲးအိၣ်လၢစံာ်ခိၣ်ပျီ စံာ်ပျီကပိာ်ကပၤသ့ၣ်တဖၣ်, ဘၣ်ဘှီပဒဲ, ယဲယဘှီဒဲလီၤသၢဖျၢၣ်, ဘှီတဖျၢၣ်ဝံၤတဖျၢၣ် တဖျၢၣ်တဖျၢၣ်, ဒီးအတၢ်တအိၣ်ဘၣ်, ဟံၣ်မ့ၣ်အူမံအီၣ်တဖျၢၣ်န့ၣ် ဘှီဂ့ၤဒဲသၢဖျၢၣ်, ကစၢ်ယွၤအဘျုးအဖှိၣ်လီၤ. ကစၢ်ယွၤဟ့ၣ်ပှၤသ့ၣ်ဧိၤဝၣ်ဧိၤသ့ၣ်တဖၣ်ကလီ, အဃိဒီး ပဘှီထီၣ်တမ့ၢ်တၢ်ကီခဲ ဒီးဘှီထီၣ်ဝံၤဘျီဒီး ပဘၣ်ဘှီကၠိဘါယွၤ, ဖဲန့ၣ်မူခိၣ်စူၤလီၤ. မူခိၣ်စူၤတဘျီဒီး ပှၤအါတက့ၢ်လၢပှၤဂုာ်က့ၤလၢပှၤတၢ်ဖံးတၢ်မၤ ပှၤဘၣ်ဖှံလီၤဘုလီၤ. အလီၤဒီးအဝဲပဒီဖိပၢ်သ့ၣ်တဖၣ် ပဒီဖိမိၢ်ဒီဖိပၢ်သ့ၣ်တဖၣ်, ယဖိမုၣ်ဒီးယမါန့ၣ်ဖီတၢ် ယမၣ်တဂၤ, ယဖိခွါခံဂၤယၤတဂၤ, ဒီးယဝဲၢ်တဂၤ, ဒီးယဖိဒိၣ်သ့ၣ်တဖၣ်, ဘၣ်ဘှီကၠိ, ဘှီတသီဝံၤတသီ တသီဝံၤတသီ, ဘှီဝံၤဘျီဒီး ပပာ်စီဆှံ, ကစၢ်ယွၤကတဲာ်ကတီၤတၢ်ခဲလၢာ်လီၤ. ပတတဲအသေးစိတ်ဒီး, ဝံၤတဘျီဒီး ယဖိခွါန့ၣ် အဒိၣ်တဂၤန့ၣ် မၤဝဲဒၣ်သ့ၣ်ပျိၣ်ဝဲန့ၣ်, ကျူလီၤဝဲဒၣ် သၢကျီသၢကျီသၢကျီန့ၣ် ပဆ့ၣ်နီၤ, ပဘါယွၤမ့ၢ်ယံာ်ဘျီဒီး ပဆ့ၣ်နီၤပခံသံၣ်လီၤ, သံၣ်ဘျီဒီး တၢ်အံၤတၢ်ကီလီၤလီၤဒီး ယလီၢ်ကီလီၤဆ့ၣ်နီၤဒ်အံၤ, ယတဲကစၢ်ယွၤဧၢ, ယလီၢ်ကီ ယလိၣ်ဘၣ်လီၤဆ့ၣ်နီၤဒ်အဖျၢၣ် 100 ဖိမး, ယဘၣ်မၤဒ်လဲၣ် စ့ဒုတအိၣ်, ဘါထုကဖၣ်, ဘါထုကဖၣ် ယလဲၤထီၣ်လၢကစၢၢ်ဒီခိၣ်, ယထီၣ်လါ, လါဒီးထီၣ်လီၤတဲာ်, ထီၣ်လီၤတဲာ်, လၢမၤမၤလီၤဒီး တၢ်ဖိဒိၣ်မုၣ်တဂၤန့ၣ် အဝဲအိၣ်လၢစ့ၣ်ကပူၤ, ဒီးတဲဒၣ်အတံၤဧၢ, နလီၢ်ကီလီၤဆ့ၣ်နီၤဒီး ခဲကဲ 7 လါဘၣ်မး, ယကဆှၢန့ၢ်နၤ, ယဲယသူၣ်ခုသးခုဘျီဒီး ယဲက့ၤလီၤဒီးစ့အီၤတအိၣ်ဘၣ်. အလီၤဒီး ယလဲၤလၢပယီၤမုၣ်တဂၤအအိၣ်, ယတဲပယီၤမုၣ်တဂၤန့ၣ် နသံကွၢ်စ့ၢ်ကီးန့ၣ်ဧါ, အဝဲဆါတၢ်လၢကၠီကံပီစ့ၢ်ကီး, နသံကွၢ်စ့ၢ် လီၤဆ့ၣ်နီၤဒ်တဖျၢၣ်န့ၣ် ကအိၣ်ဆံးအါလဲၣ်. အဝဲအသံကွၢ်ဝဲဝံၤတဲဒၣ်တဖျၢၣ်န့ၣ် 17,000, ကါကါအိၣ်တၢ်အၢ မ့ၢ်တုၤလၢဖဲအံၤန့ၣ် ကလီၤတဲာ် 200,000. အဘျီဒီး အဝဲဆဲးကါသမါ, ဆဲးကါသမါဝံၤလီၤ ဆဲးကဲရံၤသမါ, ကါန့ၣ်ဟဲဟံးဖဲအံၤ တုၤလၢကၠိဘ့ၣ်သၣ်, ကၠိဘ့ၣ်သၣ်န့ၣ် ကဘၣ်ဆှၢအံၤဆူပအိၣ်တကပၤ လၢကၠီကံပီ, ကၠီကံပီဝံၤမး ပဝဲပအိၣ်လၢပှၢ်ကျါ ပဘၣ်ဟဲဟံးတဆီ, ဒ်န့ၣ်စ့ၢ်. အဝဲဆဲးဒ်တဘျီ ယတဲအီၤတမ့ၢ်ဘၣ်, ယတဲနၤ သံကွၢ်န့ၢ်အပှ့ၤလီၤ. နလဲၤမၤဒ်ယစ့တအိၣ်ဘၣ်, တဲယၤဒၣ်အကိၢ် ဘၣ်ဖံးယၤဒၣ်, ဒီးယမၤတဘၣ်. ဒီးအိၣ်တသီခံသီ အဝဲမၢလီၤတဲသရၣ်, ဟဲဟံးနခိၣ် တုၤလံအဖျၢၣ် 100, ဝဲတၢ်ကိၢ်တၢ်ဂီၤဘၣ်ယၤလီၤဒီး လူၤကမူၤခွဲးခွါ, လူၤကမူၤခွဲးခွါလီၤ, စ့ကအိၣ်လီၤ 800,000, 900,000 ထဲန့ၣ်လီၤ, စ့မၤန့ၢ်ထဲန့ၣ်ဘျီဒီး မၤတဘၣ်. ဒီးယဟဲလၢကျဲဘျီဒီး ယဘါထုကဖၣ်ကစၢ်ဧၢ, ဘၣ်မၤဒ်လဲၣ်, ဒ်ကမၤထီၣ်လၢပယီၤမုၢ်အအိၣ်ဒုးတညီ, ဟဲတုၤဘျီတဲဒၣ် အိ ယမကြည့်, ကိုယ့်ညီကိုယ်တွေပဲတဲ့, ယူသွားတယ် ရတယ်, ဘုရားကျောင်းအတွက်ပဲ, နောက်မှပေး တီၢ်ဒီးခိၣ်ဝံၤဟဲက့ၤ တုၤလၢကျဲမုၢ်ပူၤဖဲန့ၣ်, ပလီၢ်မုၣ်တဂၤ လဲၤမၤထူဝဲ, ဆရာ ဘယ်ကပြန်လာလို့, ယတဲအီၤ ယလဲၤဟံး လီၤဆ့ၣ်နီၤ ကၠိဘါယွၤအဂီၢ်, အိ အဘၣ်လီၤဒီး ဟဲက့ၤဖဲအံၤမီကိၢ်, အဘျီဒီးမၢ မွေးစားသမီး အက့ၤဟံးဝဲဒၣ် တၢ်ဆံဆဲၣ်ပူ, ဟဲဟ့ၣ်ယၤ 500,000, ယဖုးအံၤသး, ဝဲ ယသးခုပသ့တၢ်မိၣ် ဂဲၤဆၢထၢၣ်ကးပသ့တၢ်, ကစၢ်ယွၤရဲၣ်ကျဲၤန့ၢ်ယၤတဆီတဆီဒံး တၢ်ခဲလၢာ်ဘၣ်လီၤဘၣ်စး, အဃိဒီးယဆိကမိၣ်က့ၤကယီကယီ, တၢ်တခါအံၤတမ့ၢ်ပှၤကညီအတၢ်မၤ, အဃိဒီးတၢ်တမံၤတမံၤလၢတၢ်လၢယအဲၣ်ဒိးတဲ, တမံၤတမံၤတုၤနအးလီၤလၢကစၢ်ယွၤအစုပူၤန့ၣ် ကစၢ်ယွၤတၢ်မၤ ကစၢ်ယွၤသ့ၣ်ညါလီၤဘၣ်, ကစၢ်ယွၤမၤတၢ်ခဲလၢာ်လီၤ. အဃိဒီး ပတၢ်အိၣ်မူန့ၣ် ထဲတမံၤဧိၤလၢ ပလဲၤတၢ်ပမၤတၢ်န့ၣ် ပဘၣ်မၤတၢ်ဒီးကစၢ်ခရံာ်န့ၣ်လီၤ. 1 မိၤၡ့အဆၢဒိၣ် 39 အဆၢဖိ 9, ဒီးယကမၤတၢ်အၢတၢ်သီအဒိၣ်အယိာ်တမံၤအံၤ, ဒီးမၤကမၣ်ဘၣ်ယွၤဒ်လဲၣ်. အဝဲအံၤမ့ၢ်ဝဲဒၣ်စီၤယိၤသး, စီၤယိၤသးန့ၣ် အဝဲၢ်တ့ၢ်လီၤဆူတၢ်ပူၤ ဆါလီၤဆူပှၤယံၡမၤအ့လးအစုပူၤ, ဒီးယံၡမၤအ့လးလဲၤဆါလီၤဆူစီၤပူၤတံၤဖၤအအိၣ်န့ၣ် အဝဲကစၢ်ခရံာ်န့ၣ် လဲၤဃုာ်တၢ်ဒီးကစၢ်ခရံာ်ထီဘိလီၤ. လၢလဲၤဃုာ်တၢ်ဒီးကစၢ်ခရံာ်ထီဘိဒ်အဃိန့ၣ် တမၤကမၣ် တမၤကမၣ်တၢ်အဃိဒီး အဝဲမၤနၢၤက့ၤတၢ်တဆီတဆီ, ဒီးလၢကီၢ်အဲၤကူပတူးန့ၣ် အဝဲကဲထီၣ်ဘၣ်ဝဲဒၣ်စီၤပၤခံဂၤတဂၤန့ၣ်လီၤ. တဘျီန့ၣ် လၢတၢ်အိၣ်ဖှိၣ်တဖှိၣ်အပူၤ သရၣ်တဂၤ ဟဲဟီတြါ, ဟဲဟီတြါတၢ်ဘျီဒီး တၢ်အိၣ်ဖှိၣ်သရၣ်န့ၣ် အဝဲပၢၤလီၢ်ဆ့ၣ်နီၤအိၣ်လၢတၢ်လီၢ်ခံဒံး, အဝဲအသရၣ်တမှံၤလီၤန့ၣ်, ဟီတရါဒၣ်, ယမၤတၢ်လၢတၢ်အိၣ်ဖှိၣ်ပူၤန့ၣ်ဒ်အံၤဒ်အံၤ, ယပှ့ၤထီၣ်တၢ်မနုၤမနုၤ ယမၤတၢ်, လၢယဃိန့ၣ် တၢ်မနုၤကဲထီၣ် တၢ်မနုၤကဲထီၣ်တခါတခါ, ဝံၤဒီးတၢ်အိၣ်ဖှိၣ်သရၣ်လၢအပၢၤလီၢ်ဆ့ၣ်နီၤထုးအီၤ, ထုးအီၤစ့တဲဘၣ်လံထဲအံၤဆ့ၣ်နီၤ, ထဲနမၤတၢ် ကစၢ်ယွၤတပာ်နီတခါ, ဘၣ်လံထဲအံၤတဘၣ်, နမၤတၢ် မ့ၢ်ကဲထီၣ်ထဲအံၤန့ၣ်ဘၣ်လံ, ထုးဆ့ၣ်နီၤ, အဃိဒီးတဘျီတဘျီတၢ်မၤအသးဒ်အံၤ, အဃိဒီးပဝဲ ပအိၣ်မူလၢဟီၣ်ခိၣ်တဘ့ၣ်ချၢ ပမၤမနုၤမးတသ့ဘၣ်. မ့ၢ်ဒၣ်လီၤကစၢ်ယွၤအဃိလီၤ. 1 ၡမူၤအ့လး အဆၢဒိၣ် 17:45, ဒီးစီၤဒၤဝံးစံးဘၣ်ပှၤဖလ့ၡသးဖိ, နဟဲဆူယအိၣ်ဒီးနးဒီးဘီ ဒီးကတီၢ်လီၤ. မ့မ့ၢ်ယဲဒၣ်အံၤ ယဟဲဆူနအိၣ် လၢတၢ်သုးမုၢ်ဂီၢ်မုၢ်အယွၤအမံၤ, အံၣ်စရ့လးအပှၤသုးမုၢ်ဂီၢ်မုၢ်အကစၢ်ယွၤအကစၢ်လၢ နမၤတရီတပါအီၤလီၤ. နနဟဲလၢဘီလၢနးလၢကတီၢ်, ယတၢ်မနုၤမးတအိၣ်ဘၣ်, ယဟဲဒၣ်လၢတၢ်သုးမုၢ်ဂီၢ်မုၢ်ယွၤအမံၤလီၤ. အဃိဒီးစီၤဒၤဝံးန့ၣ် မၤနၢၤစီၤကၤလံယၤ ထဲလၢၢ်ဖိတဖျၢၣ်ဧိၤန့ၣ်လီၤ. အဃိဒီးလံာ်ယိၤဟၣ်အဆၢဒိၣ် 15 အဆၢဖိ 5 န့ၣ်, အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဘၣ်ဒီး, သုမၤတၢ်တသ့ဘၣ်နီတမံၤဘၣ်. မ့တမ့ၢ်လၢကစၢ်ယွၤန့ၣ် လၢတက့ၢ်, သုမၤတၢ်တသ့နီတမံၤဘၣ်. မၤက ယခီၣ်ဒ့, ယခီၣ်မုၢ်ဒိၣ်တဘိန့ၣ် ဘၣ်ဒိ, ဘၣ်ဆီသးတစဲလီၤ. တစဲဒီး တုၤဘၣ်ဒိဘျီန့ၣ် ယဟးဒီးဘၣ်ခွဲးသးဖဲန့ၣ် ဘၣ်တဲာ်သးဖဲန့ၣ် က့ၤဆါထီၣ်က့ၤဆါထီၣ် အခဲတုၤခဲအံၤ ဘျါတဂ့ၤဒံးဧါ. ဒီး ယကၠီၣ်တၢ်, ယကၠီၣ်ညၣ်ဖိဘျီဒီး နၢ, နၢဘျီဒီး တၢ်ညီထီၣ်ပသ့ဘီ ယခီၣ်အချံထီၣ်, ဒီးတၢ်ညၣ်အိၣ်ထီၣ်ယၤ, ဒီးယဘှီဒဲအီၤန့ၣ် ယဟဲက့ၤဘှီဒဲလၢ ပှၢ်ကျါ, လၢယတၢ်လီၢ်ဘူးဒီးယတၢ်လီၢ်ဖဲန့ၣ် ယမံတဂၤလီၤန့ၣ်, လီၤမုၢ်နၤခီတၢ်ညၣ်အိၣ်ထီၣ်ယၤ ယမၤတဘၣ်, ယခီၣ်ဒ့ခါန့ၣ်စူၤတူၤတူၤ ကသံၣ်ဖီၣ်တအိၣ်နီတမံၤ, အလီၤယတဲ ကစၢ်ဧၢ, တၢ်လၢတၢ်သ့တၢ်လၢာ်မ့ၢ်ဒၣ်နၤလီၤ. ယရူထါစံးထီၣ် 23 န့ၣ် နွံဝီ, ယရူနွံဝီဝံၤ ယဘါထုကဖၣ်, ဘါထုကဖၣ်ဝံၤန့ၣ် ယခီၣ်အစူၢ်တခါန့ၣ် လီၤမၢ်အံၤ ဖဲလဲၣ်ဘျီယတီတဘၣ်, လၢယရူလံာ်စီဆှံအခါဧါ, မ့ၢ်လၢယဘါထုကဖၣ်အခါဧါ, မ့ၢ်ယတီတဘၣ်လၢၤ, တုၤယရူလံာ်စီဆှံ ယဘါထုကဖၣ်လီၤ ယတစဲဝံၤစါ ယခီၣ်ဆါလၢၤ, ယသးစဲဒၣ်ကစၢ်ယွၤ ယဘါဘါထုကဖၣ်လီၤ ယမံဘၣ်ယသး, မုၢ်ဆ့ၣ်ထီၣ်ယဂဲၤဆၢထၢၣ် အကီအံၤလီၤ. ကစၢ်ယွၤမၤတၢ်ခါ လီၤလိၢ်လီၤလး, အလီၤန့ၣ် ပအိၣ်လၢပှၢ်ကျါ အီၣ်ဒၣ်ဘီၣ်လီၤ. မုၢ်ဆ့ၣ်ထီၣ်ဘီၣ်ချီ, ညၣ်အုၣ်ထံ, ဘီၣ်ဒိဘျဲ, ဘီၣ်အကပီၤ, အီၣ်တၢ်ဘီၣ်န့ၣ်ပီလီၤန့ၣ်, ဖဲန့ၣ်ဘျီန့ၣ် တၢ်မိၣ်အီၣ်ယသး တံၤတုၤတဘိဧဲ, ကစၢ်ဧၢ, ယဘါထုကဖၣ်ကစၢ်ယွၤဧၢ, တဟါညါအံၤမ့ၢ် ယအဲၣ်ဒိးမၤန့ၢ်အီၤတံၤတုၤဖိတဘိ, ယကလဲၤဟးလ့ကျီညၣ်, ကစၢ်ဟ့ၣ်အီၤညၣ်တဘိဖိလီၤ, တံၤတုၤတဘိဒီးယကဟဲက့ၤလီၤ. ဒီးယလဲၤဟးဟးစံၣ်ပျီ, ယဟးဟးယတိဒီး ယဖိဒိၣ်ဒီး, ယဖိဒိၣ်ဒီးတဲဒၣ် အတံၤဧၢ, ဃုညၣ်တဘၣ်, ဃုညၣ်တဘၣ်. အလီၤဒီး ယဟးဟးဟးဖဲန့ၣ်ဝံၤလီၤဒီး ယသးကဟဲက့ၤလီၤ. ယကဟဲက့ၤယကွၢ်လၢ ဘုအကပၤဖဲန့ၣ်, တံၤတုၤတဘိ အိၣ်ဘျိၣ်လီၤအသး အိၣ်ဃိကလာ်လၢနီၢ်ကဆူ လီၤယကွၢ်ထီၣ်လၢမူခိၣ် ယတဲကစၢ်ဧၢ တၢ်ဘျုးလီၤ. ဝံၤမးယကျီ, ယကျီတဲာ်လီၤဒီး ယထၢထီၣ်, ယဟဲက့ၤ, ကစၢ်ယွၤဧၢ တၢ်ဘျုးလီၤ. နဃ့အီၤတံၤတုၤန့ၣ် အဝဲဟ့ၣ်နၤတံၤတုၤလီၤ. နဃ့အီၤညၣ်ကပ့ၤန့ၣ် ဟ့ၣ်ညၣ်ကပ့ၤ. အဃိဒီး ယပလၢၢ်ဘၣ်လၢယသးဒၣ်ဝဲ လၢယတၢ်ဖံးတၢ်မၤအပူၤ, ယဃ့ဒ်ယဃ့အသိးန့ၣ် ကစၢ်မၤလၢထီၣ်ပှဲၤထီၣ်ဝဲ တမံၤဘၣ်တမံၤ, အဂုၤအဂၤဒုးအိၣ်အါမး. အဃိဒီး ထဲတမံၤဧိၤလၢပဘၣ်လဲၤဃုာ်တၢ်ဒီးကစၢ်ယွၤလီၤ. ပမ့ၢ်လဲၤဃုာ်တၢ်ဒီးကစၢ်ယွၤန့ၣ် လံာ်ယိၤဟၣ်အဆၢဒိၣ် 15 အဆၢဖိ 7 န့ၣ်, သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤဒီး, ဖဲဒၣ်သုသးသုကဃ့တၢ်ဒီးသုကန့ၢ်ဘၣ်လီၤ. အဝဲလၢ ကစၢ်အကလုၢ်ကထါကဘၣ်အိၣ်လၢနပူၤလီၤ. နဘၣ်အိၣ်လၢကစၢ်ယွၤအပူၤ, ကစၢ်အကလုၢ်ကထါန့ၣ်ကဘၣ်အိၣ်လၢနပူၤ. အဃိဒီး လံာ်ယိၤၡူအဆၢဒိၣ် 1 အဆၢဖိ 8 ဖဲန့ၣ်ပာ်ဖျါထီၣ်ဝဲဒၣ်, လံာ်တၢ်သိၣ်တၢ်သီအံၤ တဘၣ်ဟးထီၣ်လၢနထးခိၣ်ဘၣ်. ဘၣ်အိၣ်လၢနသးကံၢ်ပူၤလီၤ. နကဘၣ်ဆိကမိၣ်အီၤမုၢ်ဆါဆဲးလၢမုၢ်နၤ, တုၤနဆိကမိၣ်အီၤဒ်န့ၣ်န့ၣ် နသးစဲဘူးဒီးကစၢ်ယွၤဒ်န့ၣ် နကူၣ်ထီၣ်ဖးလီၤတၢ်န့ၣ် ကကဲထီၣ်လိၣ်ထီၣ်ဝဲလီၤ. အဝဲအံၤ ဃုာ်ဒီးခရံာ်ဆူတၢ်မၤနၢၤ, အဃိဒီးပလဲၤတၢ်လၢပဂံၢ်ပဘါတသ့ဘၣ်န့ၣ်လီၤ. ပဘှီပကၠိဝံၤ ပသးပာ်စီဆှံ, ပစ့တအိၣ်, စ့တအိၣ်ဘျီဒီး ဃုကမူၣ်ခွဲးခွါတၢ်မၤဘူၣ်မၤတီၤ, ဒီးမၢသဲၣ်ထီၣ် ဘိးဘၣ်သ့ၣ်ညါလီၤဒီး ပှၤဟ့ၣ်အီၤဂၤစဲးဂၤစဲး, ဝံၤဘျီဒီး ဖဲန့ၣ်န့ၣ် လဲၤလူၤဃုထီၣ်, လဲၤလူၤဃုထီၣ်ထီၣ်န့ၣ် ထီၣ်ဖိခံဒု, တဒုန့ၣ်ကထွါခံမၢထဲန့ၣ်, တဒုန့ၣ်ပဟ့ၣ်ဘၣ်နွံကလီၤ. လီၤဟဲက့ၤတုၤလီၤထီခံဒုအံၤ ကြၢးလၢပဘုၣ်အီၤလီၤကွၢ်, ဘၣ်မၤဒ်လဲၣ်, လီၤကီပသ့လီၤ, ဘီၣ်ဘီၣ်သိသိ ဒိၣ်ကပျိၢ်ထီၣ်ခဲအံၤလီၤန့ၣ်, ဒီးထီမ့ၢ်အိၣ်အဂၤဒ်ကွၢ် ပခီတလဲအီၤ, ပမၤတဘၣ်. လီၤဖဲန့ၣ် သရၣ်မုၣ်တဂၤအိၣ်လၢမီကဲသးပၢၢ်ခိၣ် သရၣ်မုၣ်ဖုဖီထူန့ၣ် အဝဲတဲဝဲဒၣ်, က့ၤတဲဘၣ်သရၣ်ဖျိ မ့ၢ်ဟဲဟံးသးထီတဒု, ကအိၣ်အီၤသၢမၢ, သးကပာ်န့ၢ်အီၤခွံကလီၤ. လီၤ, ယတဲတၢ်ဒီးယဝဲၢ်ဝံၤဘျီဒီး မုၢ်ဆ့ၣ်ထီၣ်အံၤလဲၤ, လဲၤဟံးအထီတဒု, ဟဲက့ၤပဲာ်လီၤ, အိၣ်ဝဲဒၣ် သၢမၢခွံပီၤ, ဘူးဒီးလွံၢ်မၢနီၤ. ဒီးထီဖိပဖီၣ်ထီဖိတဒု, အတဒုအီၤပပာ်တ့ၢ်, ပပာ်တ့ၢ်အီၤတဲတၢ်တဒုအံၤန့ၣ်, အဝဲအီၤ ပတၢ်အိၣ်ဖှိၣ်ဖိရၢန့ၣ် ပဂံၢ်စၢ်ဘါစၢ်အဃိဒီး ခဲကခရံာ်အိၣ်ဖျဲၣ်န့ၣ် ပကဘုၣ်အီၤတၢ်တဒု, အခဲအံၤပတၢ်ကအိၣ်လွံၢ်မၢလံ, ထီတဒုန့ၣ်. အဃိဒီးကစၢ်ယွၤသုးကျဲၤတၢ်, သုးကျဲၤတဆီတဆီ, တၢ်ခဲလၢာ်န့ၣ်ဘၣ်လီၤဘၣ်စးဝဲဒၣ်. အဃိဒီး ပသးဆံးအလီၢ်တအိၣ်ဘၣ်. ဖံလံးပံးအဆၢဒိၣ် 4 အဆၢဖိ 13 တဲ, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. အဃိဒီး ပမၤတၢ်လၢပဂံၢ်ပဘါဒုးပမၤတသ့ဘၣ်. ဘၣ်ဆၣ် လၢကစၢ်ယွၤအဂံၢ်အဘါအဃိ, လၢကစၢ်ယွၤအိၣ်ဒီးပှၤအဃိ, ပလဲၤတၢ်ဒီးကစၢ်ယွၤအဃိန့ၣ်, တၢ်ခဲလၢာ်ပမၤသ့ဝဲဒၣ်ခဲလၢာ်န့ၣ်လီၤ. အဃိဒီးမိၢ်ပၢ်ဖံဖုတဲဝဲဒၣ်ဒ်အံၤ, ဆီလီၤနသးမ့ၢ်တူၢ်ယွၤ, တၢ်ဘၣ်တၢ်တုၤအိၣ်ဒၣ်နၤ. ယွၤအပူၤဆီလီၤမ့ၢ်တုၤ, တၢ်ဘၣ်တုၤအိၣ်လၢနပူၤ. ဟဲဟီၣ်လၢယွၤဒိၣ်ခီၣ်ထံး, တၢ်မ့ၢ်ယွၤဖိယွၤစိာ်ဘံ, ဟဲဟီၣ်လၢယွၤဒိၣ်အဃၢၤ, တၢ်မ့ၢ်ယွၤဖိယွၤစိာ်ဘၢ. အဃိဒီး နဘၣ်ဟဲဟီၣ်န့ၣ် အခီပညီန့ၣ် နဘၣ်ဆီၣ်လီၤနသးနီၤ. နမ့ၢ်ဆီၣ်လီၤနသး လၢကစၢ်ယွၤအခီၣ်ထံးန့ၣ် ကစၢ်ယွၤဘိၣ်ဘံနၤ, ဒီးနမ့ၢ်ဆီၣ်လီၤနသး လၢကစၢ်ယွၤအဃၢၤန့ၣ် ကစၢ်ယွၤဘိၣ်ဘၢနၤလီၤ. တၢ်မ့ၢ်ယွၤဖိယွၤစိာ်ဘံ, ကလံၤဟဲယွၤဃၣ်တရံး, တၢ်မ့ၢ်ယွၤဖိယွၤစိာ်ဘၢ, ကလံၤဟဲယွၤဃၣ်ဒူချၢ. အခီပညီ တၢ်ဂ့ၢ်ကီခဲသ့ၣ်တဖၣ် မ့ၢ်ဟဲဒ်လဲၣ်ဒ်လဲၣ်သနာ်က့န့ၣ် ကစၢ်ယွၤဃၣ်ဒူချၢဝဲဒၣ်သ့ဝဲဒၣ်န့ၣ်လီၤ. ဒီးပအိၣ်ခဲအံၤန့ၣ် ပအိၣ်လၢစံာ်ပျီကပၤ ဒဲတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်, ဒီးယကွၢ်က့ၤ တလီၤဆီဒီးလၢအပူၤကွံာ်ဘၣ်. စးထီၣ်လၢ 1975 တဲာ်လွံၢ်တဲာ်န့ၣ် ပဘၣ်က့ၤပျီ, ပဘၣ်ပျီလီၤဆူပယီၤကျါ, ပပျီလီၤဆူပယီၤကျါန့ၣ် ဆီဝါဒၢဖိသ့ၣ်တဖၣ် မုၢ်ဆ့ၣ်ထီၣ်ပယီၤမုၢ်ဟဲ, တံၤပဲကါကွဲးက့ၤလါအီၤ, တံၤပဲကါပဲဘီလါအီၤ, တံၤပဲကါမိၢ်ဟ့ကါလါအီၤ, လါအီၤတုၤခဲအံၤလီၤ. ပှၤကညီဒုးအၢ, အခဲအံၤ ကွၢ်ဆ့ရဟဲ, ဆှၢဝဲဒၣ်တၢ်ဘိၣ်တဘိၣ်တဘိၣ်တဘိၣ်, တၢ်မနုၤမနုၤ တၢ်သၣ်တၢ်ဖျိ တၢ်ဒီတၢ်လၣ်အစိာ်လီၤ. ဟဲဆါတုၤလၢပှၤကျါ, တုၤလၢပဒဲ, နအိၣ်လၢဒဲန့ၣ် လါအီလီၤ. ဒီးတုၤခဲအံၤအထၢၣ်ခံတထူၣ်ဖျိဘၣ်, လါအီန့ၣ် တုၤခဲအံၤအတၢ်တပတုာ်ဘၣ်. ကစၢ်ယွၤအဖိ, ကစၢ်ယွၤအဖိ လၢအမ့ၢ်ပဝဲပှၤကညီတကလုာ်အံၤန့ၣ် ကစၢ်ယွၤလုၢ်အီၣ်ပှၤလီၤလိၢ်လီၤလး, အဃိဒီး ဘၣ်ယိၣ်တၢ်အလီၢ်တအိၣ်ဘၣ်. လံာ်ရိမ့ၤ 12:21, သုတဒိးတၢ်မၤနၢၤသုလၢတၢ်အၢတၢ်သီတဂ့ၤ, မ့မ့ၢ်မၤနၢၤတၢ်အၢလၢတၢ်ဂ့ၤန့ၣ်တက့ၢ်. အဃိဒီး ပသုတမ့ၢ်ပှၤသ့ၣ်တဖၣ်လၢအပာ်ဒ့ၣ်ပာ်ကမၣ် မုၢ်မဆါတနံၤအံၤ တၢ်လၢအမၤအသးသ့ၣ်တဖၣ်တဂ့ၤ. တၢ်ခဲလၢာ်န့ၣ် ကစၢ်ယွၤသုးကျဲၤတၢ်အဂ့ၤကတၢၢ်လၢပဂီၢ်လီၤ. ထဲတမံၤလၢပဘၣ်ဆီၣ်လီၤပသး, ဒီးပဘၣ်စဲဘူးဒီးကစၢ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 24 အဆၢဖိ 16, 17, ဒီးစီၤဒၤဝံးကတိၤတၢ်ကတိၤတဖၣ်, ဒီးစီၤစီလူးဝံၤဒီး တၢ်မၤအသးလၢစီၤစီလူးစံးဝဲဒၣ်, မ့ၢ်နကလုၢ်ဧါ, ယဖိခွါစီၤဒၤဝံးဧၢ. ဒီးစီၤစီလူးထုးထီၣ်အကလုၢ်, ဒီးဟီၣ်ဝဲလီၤ. ဒီးစံးဘၣ်စီၤဒၤဝံး, နတီန့ၢ်လိၤန့ၢ်ယၤတက့ၢ်လီၤ. အဂ့ၢ်ဒ်အံၤ, နဟ့ၣ်လီၤယၤလၢတၢ်ဂ့ၤ, မ့မ့ၢ်ယၤအံၤ ယဟ့ၣ်လီၤနၤလၢတၢ်အၢလီၤ. ဒီးတၢ်လၢမုၢ်မဆါတနံၤအံၤ နဒုးနဲၣ်လၢနမၤဂ့ၤတ့ၢ်ယၤလီၤ. အဂ့ၢ်ဒ်အံၤ, လၢယွၤဟ့ၣ်လီၤကွံာ်ယၤလၢနစုပူၤန့ၣ်, နတမၤသံဘၣ်ယၤဘၣ်. အဂ့ၢ်ဒ်အံၤ, ပှၤမ့ၢ်ထံၣ်န့ၢ်အဒုၣ်အဒါဒီးကပျၢ်အီၤမုာ်မုာ်စ့ၢ်ကီးဧါ. ဒီးမ်ယွၤဟ့ၣ်ကၣ်နၤလၢတၢ်ဂ့ၤ, လၢတၢ်လၢနမၤယၤလၢမုၢ်မဆါတနံၤအံၤအဃိန့ၣ်တက့ၢ်. အဃိဒီးတုၤနမၤဂ့ၤတၢ်န့ၣ်, ကစၢ်ယွၤဟ့ၣ်ကၣ်က့ၤတၢ်လၢနမၤဂ့ၤတၢ်န့ၣ်လီၤ. ဘၣ်ကယအိၣ်, ယစ့တိၢ်လၢ စ့ပၠး, ဒီးတနံၤဘၣ်တနံၤ ခဲအံၤဒၣ် တၢ်ပှ့ၤတၢ်ကလံၤဒိၣ်န့ၣ်, ထဲပမၤဘု ထံဒိၣ်နိယွၤ, ဖှံကသံၣ်ဖီ, တၢ်ကီတၢ်ခဲ, လၢဖဲန့ၣ်ဝံၤလံ ဘါထုကဖၣ်ကစၢ်ယွၤ အိးထီၣ်တၢ်ဆိၣ်ဂ့ၤအကျဲ လၢပှၤကညီအနၢ်တပၢၢ်အပူၤ ဒီးတနံၤအဂီၢ်တနံၤအဂီၢ်ဒ်ဒီး နဆိၣ်ဂ့ၤယၤ, နဆိၣ်ဂ့ၤတ့ၢ်လံန့ၣ်, ဆိၣ်ဂ့ၤကဒီးယၤ, ဘါထုကဖၣ်, ဒီးယသ့ၣ်နီၣ်ထီၣ်ပှၤလၢအမၤဘူၣ်မၤတီၢ်ယၤကိးနီၢ်ဂၤဒဲး, ဘါထုကဖၣ်လၢအဝဲသ့ၣ်အဂီၢ်ကိးနီၢ်ဂၤဒဲး, ဒီးဖဲန့ၣ်န့ၣ် ယကျီတၢ်, ယကျီပျီလဲၤပျီ တၢ်လီၢ်တၢ်ကျဲ, ဘျီဒီးယဖိခွါထီၣ်ကျီၢ်ဝဲဒၣ်သ့ၣ်, လၢန့ၣ်အဒ့လၢန့ၣ် ယကျီဘျီဒီးယပာ်ပူၣ်အသ့ၣ်မုၢ်ဒ့, အိၣ် ဆဲးကၢၣ်ဟဲခံခိၣ်, ဟဲမဲာ်ညါတခိၣ်ဒီးယကွၢ်ယလံၤခွါ, ပှၤဟဲလီၢ်ခံခံဂၤယတသ့ၣ်ညါ, ဟဲဘျီဒီး ယကူဘီမံၤတိၢ်, ကူဘီမံၤတိၢ် ယအိၣ်ဘ့ၣ်ဆ့တၢ်ကိၢ်, လီၤဟဲတဲဒၣ် ဆရာကိုလာပင့်တာ, ဆရာကိုလာပင့်တာ ယကွၢ်လီၤယသး, ယအိၣ်ဘ့ၣ်ဆ့, တၢ်ယ ပှၤဟဲပင့်နၤဒီတဘျီညါ နလီၤဂာ်ထဲန့ၣ်လီၤ, ယတလီၤဂာ်သရၣ်သမါ, အဘျီဒီးယတဲတၢ်ဂ့ၢ်မနုၤလဲၣ်, တဲဒၣ်ပှၤတဂၤစူးကွံာ်အသးဒီး စူးကွံာ်အသးအဃိဒီး ပှၤခူၣ်လီၤဝံၤလံ, အခဲအံၤပှၤသးက့ၤဘါန့ၢ်အယွၤ လၢဒဲ, လၢကၠီၣ်တၢ်အဒဲ, လီၤ တဲဃာ်ယၤ မုၢ်ခံနံၤ ဂီၤခီ 9 နၣ်ရံၣ် ဖဲန့ၣ်ဘျီယအၢၣ်လီၤ, ယတဲပှၤကညီအိၣ်ပှဲၤဂၤလဲၣ်, တဲပှၤကညီတအိၣ်ဘၣ်, အိၣ်ထဲဒၣ်ယိၤဒီးပယီၤလီၤ. ယမၤတဘၣ်, ယဘါထုကဖၣ်, ဘါထုကဖၣ်မုၢ်နၤခီ ယကွဲးတၢ်စံၣ်တဲၤတဲလီၤလၢပယီၤကျိာ်, ယဃုဖးလံာ်စီဆှံဘျီ မုၢ်ဆ့ၣ်ထီၣ်အံၤလဲၣ်, လဲၤတုၤဘျီဒီး အဝဲသ့ၣ်အိၣ်ခိးယၤလံ အိၣ်ခိးယၤဘျီဒီး ပှၤရၢန့ၣ် ဘါယွၤကၢ်နၤ, ကလုာ်ဂၤရၢန့ၣ်, ဆ့ၣ်နီၤချံလီၤအခီၣ်န့ၣ် အိၣ်ဝဲဒၣ် အိၣ်ဘှ့ကလာ်ကိးဂၤဒဲး, ယဟီတရါဝံၤ, ဘါယွၤဝံၤ, ဟ့ၣ်ယၤလံာ်ဒၢတဖျၢၣ်, လံာ်ဒၢတဖျၢၣ်, သ့ၣ်ညါဝဲတၢ်မၤဘူၣ်မၤတီၢ်လီၤ ကလုာ်ဂၤနာ်က့န့ၣ်, ဝံၤဘျီဒီးအန့ၣ်တဂၤန့ၣ် ကွဲကဒီးတဲဒၣ် သရၣ်ဧၢဒီး က့ၤဘါယွၤလၢယဒဲဒံးဒီး, ဟါ, ဟဲက့ၤဘါ, ဟဲက့ၤဘါလီၤဒီး ဘါယွၤအိၣ်ထဲကလုာ်ဂၤလီၤ. ဒီး ယဟီတရါလၢကလုာ်ဂၤအကျိာ်ဒ်တဘၣ်ကဲၣ်ဆိး, ဘၣ်ဆၣ်သနာ်က့န့ၣ် ယတၢ်ဟဲထီၣ်ဒ်လဲၣ်တဲဘၣ်, ယဟီတုၤလၢစီၤသီအကျိာ်ညီတၢ်ညီ, ဟဲထီၣ်တုၤလၢတၢ်သးဝံၣ်ညီတၢ်ညီ, အလီၤပယီၤတဲဒၣ် ခုနဆရာဆိုသွားတဲ့သီချင်းဟာတဲ့, အဲ့ဒါကျွန်တော်တို့ဗုဒ္ဓဘာသာဆိုရင် အဲ့ဒါ ပရိတ်ရွတ်တာ, အမ့ၢ်ဒ်လဲၣ်တဲတဲတဘၣ်, ယဟဲက့ၤ ယအီၣ်ဒီးယလံာ်ဒီး ယကွၢ်ယလံာ်ဒီး ယတတဲသ့ဘၣ်, ယလံာ်ဒီးဖးတီၢ် ယဖုးဘၣ်ဂ့ၤသး, အိ ကလုာ်ဂၤဒၣ်က့သ့ၣ်ညါ, အဃိတၢ်လၢယအဲၣ်ဒိးတဲဒ် ကစၢ်ယွၤ, ကစၢ်ယွၤ ပျၢ်လီၤသးစီဆှံထီၣ်ဘၣ်တုၤလၢကလုာ်ဂၤသ့ၣ်တဖၣ်ဒၣ်လဲာ်, အဃိဒီး တၢ်တခါအံၤနဆိကမိၣ်တတုာ်ဘၣ်, နဆိကမိၣ်တတုာ်, အဃိဒီးကစၢ်ယွၤန့ၣ်မၤတၢ်သ့, ကစၢ်ယွၤန့ၣ် တုၤမ့ၢ်နမၤဂ့ၤတၢ်န့ၣ် အဝဲဟ့ၣ်ကၣ်တၢ်, ဟ့ၣ်ကၣ်တၢ်သ့ဝဲဒၣ်န့ၣ်လီၤ. လၢတၢ်ကိၢ်ခါမၤကဲ ယဟဲတဘျီ, ဒီပုၢ်ဝဲၢ်လၢကီၢ်ချၢဆှၢလီၤတိၢ်မၤဘူၣ်, တိၢ်မၤဘူၣ်န့ၣ် တတဲဝဲတၢ်နီတမံၤဘၣ်, တတဲလၢ ယဘၣ်က့ၤဟ့ၣ်မတၤမတၤ တတဲတၢ်နီတမံၤ, ဒီးယက့ၤစိာ် ယဆိကမိၣ် ယဆဲးကၢးတခိၣ်အီၤဒုဒီး လီၢ်လံၤလံ, ကြီကြဲးလံ, ယမိၢ်န့ၣ် ယမ့ၢ်ပှ့ၤဆဲးကၢးတခိၣ်န့ၣ် ကဂ့ၤဧါ, ဒီးဟ့ၣ်ယၤတိၢ်တခါအံၤမ့ၢ်ယဘၣ်မၤမနုၤလဲၣ် တတဲယၤတၢ်နီတမံၤ, အိၣ်လီၤဒီးတၢ်ဒုးတၢ်ယၤကဲထီၣ်, တၢ်ဒုးတၢ်ယၤကဲထီၣ်လီၤဒီး ယတဲအီၤ, ယတဲလီၤယသးအီၤ တဖျိမုၢ်ဧၢ, နကဒီးဆဲးကၢးဂ့ၤဂ့ၤတခိၣ်, ဒီးနဒူဖိသဝီဖိတၢ်အိၣ်ဖှိၣ်ဖိရၢန့ၣ် တအီၣ်ဘၣ်မ့ၤ နကကွၢ်ကီဒ်န့ၣ်လီၤ. ယသးတမုာ်, တပှ့ၤဒီးဆဲးကၢးလၢၤဘၣ်ကွၢ်, လီၤ ပှ့ၤ, လဲၤလူၤဃုပှ့ၤဒီးကျဲတံာ်တၢၢ်လံန့ၣ် ကျဲတံာ်တၢၢ်လဲၤပှ့ၤ, တၢ်အီၣ်တၢ်အီ, ဃုသးသ့ၣ်တဖၣ်, ဟဲက့ၤဘျီန့ၣ် ဟ့ၣ်နီၤလီၤ, ဟ့ၣ်နီၤလီၤတဒူတဒူ တဂၤတဂၤ, ဖဲန့ၣ် အဝဲသ့ၣ်သူၣ်ခုသးခု, လီၤကဲထီၣ်တၢ်သူၣ်မံသးမုာ် တၢ်သးခုလၢယဂီၢ်, အိ တၢ်ဆိၣ်ဂ့ၤ, စ့တခါအံၤဟဲအဃိဒီး တကဲထီၣ်တၢ်ကီတၢ်ခဲလၢ တၢ်ဒုးတဘျီညါ, တၢ်ဒုးတဘျီညါအံၤ တၢ်ခဲလၢာ်ဘၣ်လီၤဘၣ်စးဝဲဒၣ်, ပဒူဖိသဝီဖိသ့ၣ်တဖၣ် အီၣ်ဘၣ်အီဘၣ်, ဒီးတုၤလၢခဲအံၤ ခဲလၢာ်ဘၣ်လီၤဘၣ်စးဝဲဒၣ်န့ၣ်လီၤ. အဃိဒီး ပတၢ်အိၣ်မူ တၢ်လၢအမၤအသးမုၢ်မဆါတနံၤဒုး ပဘၣ်ဆိကမိၣ်, ပဘၣ်ပဲာ်ထံနီၤဖးအီၤ, မ့ၢ်သ့မ့ၢ်ဘၣ်န့ၣ်လီၤ. မၤကယကွၢ် လၢ တၢ်ယဟဲတုၤအီၤ ယမါမနၤကယမါကလးအံၤလီၤ ကလးဃါယၤ, နသးတဘါယွၤဒ် နကွၢ်လီၤန phone ဖျၢၣ်န့ၣ်, ဒီးတၢ်ပအိၣ်လၢန့ၣ်လဲၤမးတန့ၢ်, ဒီးယကွၢ်န့ၣ်ယထံၣ် ကိၣ်လးသူတဂၤ, ကိၣ်လးသူတဂၤအဖိကွၢ် phone, ကွၢ် phone လီၤဒီးအဝဲဟဲဘျီဒီး တဲဒၣ် ဖိမုၣ်ဒီး တၢ်ဝဲအံၤတၢ်မနုၤလဲၣ်, ဘီပဲၣ် ဘီပဲၣ်အံၤန့ၣ် ဖှံအဃၢလဲၣ်, ဖှံလီၤ. တၢ်တဖျၢၣ်အံၤတၢ်မနုၤလဲၣ်, အိၣ်ခဲ, အိၣ်ခဲတဖျၢၣ်အံၤဃၢအဖှံဧါ, ဃၢ, အိၣ်ခဲဒီးဘီပဲၣ်န့ၣ် ဃၢဖဲလဲၣ်ခါလဲၣ်, အိၣ်ခဲဃၢဒီး, အဃိန့ၣ် နတၢ်အိၣ်မူန့ၣ် နကဖီၣ်ဘီပဲၣ်ဒီး နကဒိၣ်ထီၣ် နကဖံးအီၣ်မၤအီၣ်ဧါ, နကဖီၣ်အိၣ်ခဲဒီး နကဒိၣ်ထီၣ် နကဖံးအီၣ်မၤအီၣ်ဧါ. ဒီးအဖိမုၣ်န့ၣ် ပာ်လီၤအ phone ဒီး ဂဲၤဆၢထၢၣ်ဟံးဒီးဘီပဲၣ်ဒီးက့ၤဖးဝဲလံာ်န့ၣ်လီၤ. အဃိဒီး မ့ၢ်တၢ်မၤလိ, နကွၢ်မ့ၢ်သ့န့ၣ် တၢ်မၤလိပီၢ် ပှၤတီၣ်ထီၣ်တၢ်မၤလိသ့ၣ်တဖၣ်. အဃိဒီး သူၣ်စၢ်သးဘီၣ်သ့ၣ်တဖၣ် ဒီးပဝဲကိးဒံကိးနီၢ်ဂၤဒဲး ပတၢ်အိၣ်မူဆူညါ တၢ်ဂ့ၤဒီးတၢ်အၢန့ၣ် ပကပဲာ်ဖးနီၤဖးအီၤလၢအဘၣ်, ဒီးပသုတမ့ၢ်ယၤတဖျၢၣ်ဒိၣ်စိလၢပပူၤတဂ့ၤ, ပကလဲၤဃုာ်တၢ်ဒီးကစၢ်ခရံာ်, အဝဲန့ၣ် ပကမၤနၢၤတၢ်သပှၢ်ကတၢၢ်လီၤ. မ်ယွၤဆိၣ်ဂ့ၤအကလုၢ်ကထါ ဆိၣ်ဂ့ၤက့ၤပဝဲကိးနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်သရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤ, မ်ယွၤအဘျုးအဖှိၣ်ထူထူတီတီကလီၤဘၣ်လၢနၤဒီးနပှၤဟံၣ်ဖိကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ထီဖိန့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤတိၢ်မၤဘူၣ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်ဆၢဂ့ၤသီန့ၣ်လီၤ. ပၢ်သးဘိယွၤဧၢ, ဆိပစံးဘျုးဒိၣ်မးလီၤ. လၢပတၢ်အိၣ်မူအပူၤ နဟ့ၣ်ပှၤတၢ်အါမံၤအကျါ, နဟ့ၣ်ပှၤကျိၣ်ဖိစ့ဖိလၢပကတူၢ်လိာ်ဘၣ်အီၤလၢပတၢ်အိၣ်မူအပူၤအဃိ တၢ်ဘျုးဒိၣ်မးလီၤ. ခဲအံၤပတၢ်အဲၣ်ဘူၣ်ထီၣ်ဘါထီၣ်နၤ, ပတဟဲဒီးဆူယၤခီဘၣ်, မ့မ့ၢ်ပဟဲစိာ်စ့ၢ်ကီးဒီးတၢ်မၤဘူၣ်ဖိတဆံးတက့ၢ်လီၤ. ဆှၢဘၣ်တၢ်မၤဘူၣ်ဖိသ့ၣ်တဖၣ်အံၤ ကဟဲလၢကျဲအဘိ, မ့ၢ်တကဆှီဘၣ်ဆၣ်ဒီးသ့ဝါမၤကဆှီအီၤ တူၢ်လိာ်ဘၣ်အီၤလၢနဘီနမုၢ်ကဒိၣ်ထီၣ်ထီနီၣ်န့ၣ်တက့ၢ်. ဆိၣ်ဂ့ၤဘၣ်ဆူဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤကိးနီၢ်န့ၣ်တက့ၢ်. လၢခရံာ်မုၢ်ဃ့နၤအပၢ်ဧၢ, အၤမ့ၣ်. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢဟ့ၣ်ထီၣ်ကလုၢ်ဖိလၢအမူ ဒီးစံးဘျုးဘၣ်ပဒီပုၢ်ဝဲၢ်မုၣ်လၢ လုၢ်ထီၣ်န့ၢ်ပှၤဒိၣ်မးပူၤသ့ၣ်တဖၣ်မ့ၢ်ဂ့ၤ, ဒီးပစံးဘျုးဘၣ်ပသရၣ်သ့ၣ်တဖၣ်လၢဒ့န့ၢ်ပှၤတၢ်န့ၣ်လီၤ. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်အကျိၤ တၢ်ဘျုးဒိၣ်မးလီၤ. တဟါညါအံၤဒုး ပစံးဘျုးကစၢ်ယွၤဒိၣ်မးလီၤ. လၢအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါလီၤ. ဒီးလီၤဆီဒၣ်တၢ် တနွံညါအံၤ ဒ်မ့ၢ်ဝဲဒၣ် လံာ်စီဆှံအမုၢ်နံၤအနွံအသိးန့ၣ်ဒီး ပအိၣ်ဒီး ပယွၤအကလုၢ်ကထါတၢ်ကစီၣ်လၢတနံၤညါအံၤ ကတိၤတၢ်ဒီးပှၤ လီၤတံၢ်လီၤဆဲး ဃုာ်ဒီးခရံာ်ဆူတၢ်မၤနၢၤ ခီဖျိလၢပတံၤသရၣ်ဖျိမုၣ်အဃိဒီး ပစံးဘျုးဘၣ်ပတံၤသရၣ်လၢ ဟဲဒီးအိၣ်သကိးသူၣ်ဘီၣ်သးစၢ် လၢတၢ်ဟ့ၣ်ခီဟ့ၣ်နီၤအိၣ်သကိးလိာ်သးလၢယွၤအကလုၢ်ကထါ ဃုာ်ဒီး စံးဘျုးဆိဘၣ်စ့ၢ်ကီး ပတံၤသရၣ်ဒိၣ်ခိၣ်ဖးစ့လၢအဝဲဒၣ် ကဘါထုကဖၣ်တၢ် ဒီးတဘျီဃီကဆိၣ်ဂ့ၤပျၢ်က့ၤတၢ် ဒီးပစံးဘျုးဆိပာ်အီၤန့ၣ်လီၤ. ဒီးပှၤပုၢ်ဒ့မုၣ်လၢပၢၤလီၢ်ဆ့ၣ်နီၤ ဃုာ်ဒီးတနံၤညါအံၤ ပှၤလၢအမၤသကိးတၢ်ကိးဂၤဒဲး တဂၤလၢအသနၢၣ်ဒၣ်ဝဲကိးဂၤဒဲးခဲလၢာ် ပစံးဘျုးဘၣ်သုလၢပသးဒီတဖျၢၣ်ညါန့ၣ်လီၤ. တၢ်ဘိးဘၣ်သ့ၣ်ညါအီၤန့ၣ်မ့ၢ်ဒၣ်ဒ်အံၤလီၤ. နွံလၢအကဟဲန့ၣ် ပအိၣ်ဒီးပခးတၢ် ကၠိဖိသ့ၣ်တဖၣ် အဝဲသ့ၣ်အိၣ်ဒီး တၢ်မၤလၤကပီၤလံာ်စီဆှံအမုၢ်နံၤခီဖျိလၢအတၢ်သတြီၤသ့ၣ်တဖၣ်လီၤ. ဒီးပအိၣ်ဒီးအတီၤဒၣ်ဝဲစုာ်စုာ်လၢတၢ်ဟ့ၣ်ထီၣ်တၢ်သတြီၤသ့ၣ်တဖၣ် အဃိဒီး ခဲကတနွံဟါခီကျဲးစၢးကြၢးတၢ်ဘူၣ်တၢ်ဘါဒ်သိးအံၤန့ၣ် ကအိၣ်ဝဲဒၣ်လၢ ပခးတၢ် သရၣ်သရၣ်မုၣ်သ့ၣ်တဖၣ် ဒီးကၠိဖိမုၣ်ခွါသ့ၣ်တဖၣ်အစုပူၤ လၢအဝဲသ့ၣ်အိၣ်ဒီးတၢ်မၤလၤကပီၤလံာ်စီဆှံအမုၢ်နံၤ တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢ လါအကတၢၢ်တနွံ, လါအကတၢၢ်တနွံန့ၣ်ဒီး ကမ့ၢ်ဝဲဒၣ် သးစၢ်သ့ၣ်တဖၣ် ကအိၣ်ဒီးတၢ်သးဝံၣ်သတြီၤ အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ပအိၣ်ဒီးကရူၢ်သ့ၣ်တဖၣ် လၢပရၤလီၤတၢ်သးဝံၣ်မ့ၢ်ဂ့ၤ, လၢပှၤလၢကနုာ်လီၤသတြီၤတၢ်သ့ၣ်တဖၣ်မ့ၢ်ဂ့ၤအဃိဒီး ပအိၣ်ဒီးတၢ်ဆၢကတီၢ် လုၢ်ဒိၣ်ပှ့ၤဒိၣ်ဒ်သိးအံၤ လၢပကမၤသကိးဘၣ်တၢ်လၢတၢ်သတြီၤတၢ်ရဲၣ်တၢ်ကျဲၤအဃိဒီး ပကွဲမုာ်ဘၣ် ယွၤအပှၤဂီၢ်မုၢ်သ့ၣ်တဖၣ် လၢပကဟဲဒီးဟ့ၣ်ဂံၢ်ဟ့ၣ်ဘါဘၣ်စ့ၢ်ကီး ပဖိမုၣ်ဖိခွါလၢအမ့ၢ်ပဖိသးစၢ်သ့ၣ်တဖၣ် လၢတၢ်မၤသကိးတၢ်လၢတၢ်သတြီၤအတၢ်ရဲၣ်တၢ်ကျဲၤသ့ၣ်တဖၣ် အမ့ၢ်တၢ်ဘိးဘၣ်သ့ၣ်ညါဆိစ့ၢ်ကီးန့ၣ်လီၤ. ဒီးမ့မ့ၢ်လၢတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်ဒုန့ၣ် လီၤလီၤဆီဆီ တနံၤညါအံၤ ပကသ့ၣ်နီၣ်ဘၣ်ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၣ်သးခုသ့ၣ်တဖၣ် အကျါန့ၣ်ဒီး လၢပပှၤသးစၢ်အကျါန့ၣ် ပအိၣ်ဒီးပပုၢ်ဒ့မုၣ် သရၣ်မုၣ်အ့စဲၣ်ဒံၣ်, သရၣ်မုၣ်အ့စဲၣ်ဒံၣ် တနံၤညါအံၤ အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤညါအံၤတီတီလီၤမး အသးနံၣ်လၢတသ့ၣ်ညါဘၣ်န့ၣ် 18 နံၣ် 18 နံၣ်ရူဘျဲၣ်လီၤမး 18 နံၣ် ကဘျဲၣ်ပှဲၤနံၣ်လၢတသ့ၣ်ညါဘၣ်နီၤ ပပုၢ်ဒ့မုၣ်သရၣ်မုၣ်အ့စဲၣ်ဒံၣ် အဝဲဒၣ်တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးမ့ၢ်စ့ၢ်ကီး အပှၤမၤသကိးတၢ်တဂၤလီၤ. အဃိဒီး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပပုၢ်ဒ့မုၣ်သရၣ်မုၣ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပှၤလၢပတပာ်ဖျါထီၣ်အမံၤသ့ၣ်တဖၣ်လၢတနံၤညါအံၤ ဘၣ်သ့ၣ်သ့ၣ်ကအိၣ်ဒံးအါမးဒံး အဝဲသ့ၣ်တဖၣ်အဂီၢ် သ့ၣ်နီၣ်ဆၢဂ့ၤဆၢဝါဘၣ် ဒီးပကသ့ၣ်နီၣ်ဘၣ်စ့ၢ်ကီးဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်လဲၤတၢ်က့ၤ ဒီးတံၤသကိးသ့ၣ်တဖၣ် ဒ်လဲၤတုၤဘၣ်ဝဲအသိး ဂ့ၤဂ့ၤဘၣ်ဘၣ်အသိး အတၢ်မ့ၢ်ဟဲက့ၤစ့ၢ်ကီး ကဟဲက့ၤဘၣ်ဝဲဂ့ၤဂ့ၤဘၣ်ဘၣ်အဂီၢ်န့ၣ် ပလိၣ်ဘၣ်တၢ်ထုကဖၣ်သပှၢ်ပှၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပကသ့ၣ်နီၣ်ဘၣ်စ့ၢ်ကီးဒ် နွံလၢအကဟဲ မုၢ်ဃုနံၤဟါခီန့ၣ် ပအိၣ်စ့ၢ်ကီးဒီးပမိၢ် ဒီးပပိာ်မုၣ်ကရၢသ့ၣ်တဖၣ် အဝဲသ့ၣ်အိၣ်ဒီးတၢ်မၤလၤကပီၤ လံာ်စီဆှံအမုၢ်နံၤလီၤ. မ့ၢ်အဂ့ၢ်ဒ်လဲၣ် ပအိၣ်ဒီးဝဲၤကျိၤသ့ၣ်တဖၣ်အတၢ်ဟူးတၢ်ဂဲၤလၢလံာ်စီဆှံအမုၢ်နံၤအနွံ အဃိဒီးပကသ့ၣ်နီၣ်ဆိပာ် အတၢ်ရဲၣ်တၢ်ကျဲၤတဘျီအံၤလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. မ့ၢ်အဂ့ၢ်ဒ်လဲၣ် ပအိၣ်ဒီးပၢ်မ့ၢ်ဂ့ၤ, ဖိမ့ၢ်ဂ့ၤ, သးစၢ်သ့ၣ်တဖၣ်မ့ၢ်ဂ့ၤ, အဃိဒီးကရူၢ်တကရူၢ်ဘၣ်တကရူၢ် ဘၣ်ဟ့ၣ်ထီၣ်တၢ်အဃိန့ၣ် တၢ်ခဲလၢာ် ကလဲၤအသးလၢအဂ့ၤအဝါ ကပှဲၤဒီးယွၤအလၤကပီၤအဂီၢ် သ့ၣ်နီၣ်ဒီးဘါထုကဖၣ်စ့ၢ်ကီးန့ၣ်တက့ၢ်. တၢ်အဂုၤအဂၤသ့ၣ်တဖၣ်ဒုး ပသရၣ်ဒိၣ်လၢကဃ့ဘါထုကဖၣ်တၢ် သ့ၣ်ညါလၢလၢပှဲၤပှဲၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးမုၢ်လီၤမးန့ၣ်လီၤ. ပစံးဘျုးဘၣ်သရၣ်ဟံၣ်သါလၢ ဘိးဘၣ်သ့ၣ်ညါဘၣ်န့ၢ်ပှၤတၢ်တခါဘၣ်တခါန့ၣ်လီၤ. မ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ ဆိစံးဘျုးဘၣ်ကစၢ်ယွၤ ဒ်ပဃ့တ့ၢ်အီၤအသိး ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ခီၣ်ထံးအခၢၣ်သးအကတၢၢ်လၢသးဂ့ၤဂ့ၤဘၣ်ဘၣ်, ဒီးစံးဘျုးဘၣ်ပသရၣ်လၢ ဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢပှဲၤပှဲၤမ့ၢ်ဂ့ၤ, ဒီပုၢ်ဝဲၢ်မုၣ်လၢန့ၢ်န့ၢ်ပှၤတၢ်မ့ၢ်ဂ့ၤ, ပှၤလၢအဖီၣ်န့ၢ်ပှၤဆဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးစံးဘျုးဆိဘၣ်ပသရၣ်ဒိၣ်ခိၣ်ဖးစ့လၢကဃ့ဘါထုကဖၣ်န့ၢ်ပှၤတၢ်မ့ၢ်ဂ့ၤ, ကဆိၣ်ဂ့ၤပျၢ်န့ၢ်ပှၤတၢ်မ့ၢ်ဂ့ၤ, ဒီးအဒိၣ်အါစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, မ်ယွၤအဘျုးအဖှိၣ်ထူထူတီတီကလီၤဘၣ်လၢသုလိၤန့ၣ်တက့ၢ်. ခဲအံၤ ပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ်ခိၣ်ဖးစ့ ကဃ့ဘါထုကဖၣ်န့ၢ်ပှၤတၢ်, ဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်တၢ်န့ၣ်လီၤ. စံးဘျုးက့ၤနၤ ပၢ်သးဘိစီဆှံဧၢ, ပသ့ၣ်ညါလၢကစၢ်ဘျုးထူးဖှိၣ်ထီၣ်ကစၢ်တၢ်ဆိၣ်ဂ့ၤလီၤ. ပဘူၣ်သကိးဘါသကိးဘၣ်နၤလၢတၢ်သဘျ့ဒီးတၢ်ဆၢကတီၢ်လၢအဂ့ၤ, ဒီးပသ့ၣ်ညါစ့ၢ်ကီးကစၢ်ဟ့ၣ်ပှၤတၢ်ခွဲးတၢ်ယာ်, ပတဟးကမှံဘၣ်လၢဟီၣ်ခိၣ်ချၢဘၣ်. ဒ်မုၢ်တနံၤအံၤ ကစၢ်ကလုၢ်ကထါသိးဝဲဒီး ပနၢ်ဟူဘၣ်လၢတၢ်အုၣ်သး, နမ့ၢ်ယွၤလၢအမူလီၤ. နမ့ၢ်ယွၤလၢအမူလၢပဝဲကိးနီၢ်ဂၤဒဲးအဂီၢ်လီၤ. အဃိသတးဒီး ပစံးထီၣ်ပတြၢၤနမံၤစီဆှံလီၤ. ဒီးပသ့ၣ်ညါစ့ၢ်ကီး ပှၤလၢအဃုယွၤ, ပှၤလၢအသန့ၤသးလၢယွၤ ဘၣ်ဆိၣ်ဂ့ၤဝဲလီၤ. လံာ်သးသူတၢ်အဆၢဒိၣ် 3 ဆၢဖိ 25 သိၣ်လိပှၤ, ဒီးပကမ့ၢ်ပှၤသ့ၣ်တဖၣ်လၢသန့ၤသးလၢနၤကသ့အီၤန့ၣ်ဒီး မုၢ်တဟါအံၤ ပနၢ်ဟူဘၣ်ကစၢ်ကလုၢ်ကထါလၢတၢ်သန့ၤသးအဖီခိၣ်, ကစၢ်ဟ့ၣ်ဒုးပူၤဖျဲး, ကစၢ်ဆိၣ်ဂ့ၤ, ကစၢ်ဟ့ၣ်တၢ်မၤနၢၤ, ဃုာ်ဒီးခရံာ်လၢ အဆှၢပှၤခီဖျိလၢပတၢ်အိၣ်မူခါဆူညါအဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံဧၢ, အဃိသတးဒီးလၢဟီၣ်ခိၣ်ချၢအံၤ ပမ့ၢ်ကွၢ်က့ၤန့ၣ်ဒီး ပသ့ၣ်ညါဘၣ်လၢ ပတဟးဒၣ်ပဝဲဘၣ်. မ့ၢ်တၢ်လၢအိၣ်ဒီးယွၤအစိကမီၤ, ယွၤအတၢ်ဆိၣ်ဂ့ၤ, ယွၤအတၢ်မၤစၢၤလီၤ. ကစၢ်ကလုၢ်ကထါမ့ၢ်တအိၣ်, ကစၢ်ကလုၢ်ကထါမ့ၢ်တဒုးသ့ၣ်ညါပှၤလၢပတၢ်အိၣ်မူန့ၣ်ဒီး ပကဟးကမှံဘၣ်လၢဟီၣ်ခိၣ်ချၢလီၤ. အဂ့ၢ်ဒ်လဲၣ်န့ၣ်ဒီး ပဟဲဖဲလဲၣ်, ပအိၣ်ဒ်လဲၣ်, ပကလဲၤဖဲလဲၣ်, တၢ်သ့ၣ်တဖၣ်ခဲလၢာ်ခဲဆ့န့ၣ်ဒီး နသိၣ်လိနဲၣ်လိပှၤလၢနကလုၢ်ကထါ နနဲၣ်ပှၤ, ဒီးပတၢ်အိၣ်မူ အံးတဃာ်ဒီးခဲကိာ်တဃာ်ဒ်လဲၣ်ဒီး အိၣ်ဒီးတၢ်ဆိၣ်ဂ့ၤလီၤ. ဒ်န့ၣ်အသိး တၢ်အိၣ်မူလၢဟီၣ်ခိၣ်ချၢအံၤန့ၣ်ဒီး ပသ့ၣ်ညါဘၣ်လၢ ပတၢ်အိၣ်မူ အခီပညီ ဒီးတၢ်မိၣ်န့ၢ်သးလီ တၢ်အိၣ်သးလၢတၢ်အိၣ်မူပူၤ ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပသ့ၣ်ညါဘၣ်လၢကစၢ်တၢ်ဆိၣ်ဂ့ၤဒီးတၢ်ပၢတၢ်ဆှၢအလၢပှဲၤအဃိသတးဒီး ပစံးထီၣ်ပတြၢၤနမံၤစီဆှံလီၤ. ပမ့ၢ်ကွၢ်က့ၤစိၤသ့ၣ်တဖၣ်အသိးန့ၣ်ဒီး ဘၣ်အစိၤလၢအဆှၢပှၤ, ဒီးစံးဝဲလၢဖိခွါကဟဲဒီးဖိခွါဟဲ, ဒ်န့ၣ်အသိး ဖိ ဒ်အမ့ၢ်ခရံာ်ဟဲလီၤလၢဟီၣ်ခိၣ်ချၢ အိၣ်ဃုာ်ဒီးပှၤဒ်အ့မၤနူၤအ့လးတဂၤအသိး, ဒီးစံးဝဲကဒီး သုတအိၣ်ဘၣ်ဖိၣ်ဃဲအဃိန့ၣ် ယကဆှၢလီၤစ့ၢ်ကီးသးစီဆှံ, ဒီးယကအိၣ်ဒီးသုဟီၣ်ခိၣ်အဆိကတၢၢ်လီၤ. အဃိသတးဒီးဟီၣ်ခိၣ်အစိၤလၢပအိၣ်မူလၢစိၤ တစိၤဘၣ်တစိၤ ဒ်လဲၣ်ဒ်လဲၣ်ဂ့ၤသနာ်က့န့ၣ်ဒီး ပဟးဖးဒီးနၤတသ့ဘၣ်. အဂ့ၢ်ဒ်လဲၣ်န့ၣ်ဒီး ပသ့ၣ်ညါဘၣ်လၢနကလုၢ်ကထါလၢသိၣ်လိနဲၣ်လိပှၤ, အဃိသတးဒီးပဝဲသ့ၣ်တဖၣ်တၢ်အိၣ်မူ တဘျီခီၣ်ပတၢ်အိၣ်မူလၢပဟးလၢဟီၣ်ခိၣ်ချၢန့ၣ်ဒီး ပဟးဒၣ်လၢပတၢ်ကူၣ်တၢ်ဆး ပတၢ်သ့ၣ်ညါနၢ်ပၢၢ် ပဂံၢ်ပဘါ ဒီးပတၢ်အိၣ်မူလၢပပာ်ဒိၣ် ပတၢ်ကူၣ်တၢ်ဆးသ့ၣ်တဖၣ်အဖီခိၣ်အဃိသတးဒီး ပ ပျၢ်ကလီန့ၢ်ပတၢ်ဂံၢ်စၢ်ဘါစၢ်, ဒီးမုၢ်တနံၤအံၤ ကစၢ်ကလုၢ်ကထါသံၣ်ပှၤသိၣ်လိပှၤလၢ နမ့ၢ်ယွၤလီၤ. နမ့ၢ်ယွၤလၢအတီခိၣ်ရိၣ်မဲဟီၣ်ခိၣ်လီၤ. နမ့ၢ်ယွၤလၢအကၢဟီၣ်ခိၣ်ဒီးပၢပၢၤဆၢစ့ၢ်ကီးဟီၣ်ခိၣ်အသိးန့ၣ်ဒီး, မ့တမ့ၢ်လၢနၤန့ၣ် ပမၤမနုၤမးတသ့ဘၣ်. အဃိသတးဒီး ကစၢ်သိၣ်လိပှၤလၢကစၢ်ခရံာ်ဟဲလီၤလၢဟီၣ်ခိၣ်ချၢအသိးန့ၣ်ဒီး, ပကမ့ၢ်ပှၤသ့ၣ်တဖၣ်လၢသးစဲဘူးဒီးနၤ လဲၤဃုာ်တၢ်ဒီးနၤကသ့စရီမၤစၢၤစ့ၢ်ကီးန့ၣ်တက့ၢ်. ပသူၣ်ဘီၣ်သးစၢ်လီၤ. မုၢ်တဟါအံၤ လၢသူၣ်ဘီၣ်သးစၢ် တၢ်ဘူၣ်တၢ်ဘါကတီၢ်ဒၣ်လဲာ်န့ၣ်ဒီး, ပသ့ၣ်ညါလၢကစၢ်ဆိၣ်ဂ့ၤစ့ၢ်ကီး ပသူၣ်ဘီၣ်သးစၢ်လၢတၢ်အိၣ်ဖှိၣ်အဂံၢ်အဘါ, လၢတၢ်အိၣ်မူခါဆူညါလီၤ. နကဆိၣ်ဂ့ၤစ့ၢ်ကီး သးစၢ်တၢ်အိၣ်ဖှိၣ်သရၣ် ဃုာ်ဒီးပှၤလၢအတီခိၣ်ရိၣ်မဲ ဒ်မ့ၢ်သးစၢ်ခိၣ်နၢ်, ဒီးသးစၢ်လၢအဒ့တၢ်အူတၢ်သူၣ်ဝံၣ်သးဆၢတၢ် ကိးနီၢ်ဂၤဒဲးအတၢ်အိၣ်မူလၢတၢ်အိၣ်မူခါဆူညါ, ပၢ်ယွၤဧၢ, နဆၢတ့ၢ်လံအသိး နကဆၢစ့ၢ်ကီးန့ၣ်ဒီး ပမုၢ်လၢ်စ့ၢ်ကီးလီၤ. အဂ့ၢ်ဒ်လဲၣ်န့ၣ်ဒီး, ခဲခါဆၢကတီၢ်လၢပထံလီၢ်ကီၢ်ပူၤ သူၣ်ဘီၣ်သးစၢ်သ့ၣ်တဖၣ်လၢတၢ်အိၣ်မူန့ၣ် လီၤဘၣ်ယိၣ်ဘၣ်ဘီလီၤ. အဃိသတးဒီး, နကပၢဆှၢစ့ၢ်ကီးအဝဲသ့ၣ်အတၢ်အိၣ်မူ, နကလဲၤဃုာ်တၢ်ဒီးအဝဲသ့ၣ်, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအသန့ၤသးလၢနၤ လဲၤတၢ်ဒီးနၤ, ကယဲၢ်ဟီၣ်ခိၣ်နံၤစၢၤတၢ်အိၣ်သးသ့ၣ်တဖၣ် ကမၤနၢၤဝဲသ့ကသ့စရီမၤစၢၤစ့ၢ်ကီးပှၤန့ၣ်တက့ၢ်. ခဲခါဆၢကတီၢ်လၢတၢ်အိၣ်သးသ့ၣ်တဖၣ်ကဲထီၣ်အံၤန့ၣ်ဒီး, ဒ်ကစၢ်ကလုၢ်ကထါလၢမုၢ်ဟါနၤအံၤ သိၣ်လိနဲၣ်လိပှၤဒီးဟ့ၣ်ခီဟ့ၣ်နီၤပှၤအသိးလီၤ. လံာ်မးသဲ 14 အဆၢဖိ 6 န့ၣ်ဒီး တၢ်ကဘၣ်မၤအသးလီၤ. တၢ်တမံမၤအသးန့ၣ်ဒီး တလၢထီၣ်ပှဲၤထီၣ်ဘၣ်. အဂ့ၢ်ဒ်လဲၣ်န့ၣ် ကစၢ်တၢ်စံးပာ်သ့ၣ်တဖၣ်လၢထီၣ်ပှဲၤထီၣ်တဆီဘၣ်တဆီလၢပတၢ်အိၣ်မူထံၣ်ဘၣ်အသိးန့ၣ်ဒီး, ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် ကတီၤအသး ကပာ်အသး, ဒီးကမ့ၢ်ဖိလံၤသ့ၣ်တဖၣ်လၢအသန့ၤသးလၢနၤ လဲၤတၢ်ဒီးနၤ ကျဲကပူၤလၢတၢ်ဘၣ်ယိၣ်ဘၣ်ဘီခဲလၢာ် ကမၤနၢၤတၢ်လၢကစၢ်အဂံၢ်ဘါကသ့စရီမၤစၢၤစ့ၢ်ကီးပှၤန့ၣ်တက့ၢ်. ဒ်သိးကစၢ်ကဆိၣ်ဂ့ၤစ့ၢ်ကီး ဒူၣ်ဖိထၢဖိ ဟံၣ်ဖိဃီဖိတဒူၣ်ဘၣ်တဒူၣ် လၢအဝဲသ့ၣ်အတၢ်အိၣ်မူ လၢကစၢ်ဆၢတ့ၢ်လံ, ကစၢ်ဆိၣ်ဂ့ၤတ့ၢ်လံ, ကစၢ်အံးကွၢ်တ့ၢ်လံ, ကစၢ်ကတိစၢၤမၤစၢၤစ့ၢ်ကီး လၢဟံၣ်ဖိဃီဖိတၢ်လိၣ်ကိးကဘၣ်ဒဲး ပသ့ၣ်ညါလၢ မ့တမ့ၢ်လၢနၤန့ၣ်ဒီး ပမၤမနုၤမးတသ့ဘၣ်. အဃိသတးဒီးလံာ်ယိၤဟၣ်အဆၢဒိၣ် 16 အဆၢဖိ 33 န့ၣ်ဒီးသိၣ်လိပှၤလီၤ. ပသန့ၤသးလၢနၤဒီးပအိၣ်ဒီးတၢ်ဃူတၢ်ဖိးလီၤ. အဂ့ၢ်ဒ်လဲၣ်န့ၣ်ဒီး နမၤနၢၤဟီၣ်ခိၣ်လီၤ. ကစၢ်သိၣ်လိပှၤလီၤ. ဟီၣ်ခိၣ်အံၤန့ၣ်ဒီး ပကမၤနၢၤလၢပဂံၢ်ပဘါန့ၣ်တသ့ဘၣ်အဃိသတးဒီး ပတၢ်သန့ၤသးဒီး ပကအိၣ်ဒီးတၢ်ဂၢၢ်တၢ်ကျၢၤသ့အီၤန့ၣ်ဒီး ပဘၣ်မုၢ်လၢ်တၢ်လၢနၤလီၤ. အဃိသတးဒီးပၢ်သးဘိစီဆှံဧၢ, ကစၢ်ကဆိၣ်ဂ့ၤစ့ၢ်ကီး ဟံၣ်ဖိဃီဖိ ဒူၣ်ဖိထၢဖိတဒူၣ်ဘၣ်တဒူၣ်အတၢ်အိၣ်မူပူၤ, ကလဲၤဃုာ်တၢ်ဒီးယွၤလၢခဲခါဆၢကတီၢ်တၢ်အိၣ်မူ, တၢ်လိၣ်ကိးကဘၣ်ဒဲးကမ့ၢ်ဝဲတၢ်လၢတၢ်ပှဲၤ, ကမၤနၢၤဟီၣ်ခိၣ်လၢကစၢ်ဂံၢ်ဘါလၢကစၢ်တၢ်ပၢတၢ်ဆၢတၢ်အံးတၢ်ကွၢ်အပူၤကသ့စရီမၤစၢၤစ့ၢ်ကီးပှၤန့ၣ်တက့ၢ်. ပသ့ၣ်ညါစ့ၢ်ကီးတၢ်အိၣ်ဖှိၣ်ပူၤ အိၣ်ဃုာ်ဒီး ကျိကွာ်အါမံၤလီၤ. ပိာ်ခွါကရၢမ့ၢ်ဂ့ၤ, ပိာ်မုၣ်ကရၢမ့ၢ်ဂ့ၤ, ဖိသၣ် Sunday School ဖိသ့ၣ်တဖၣ်မ့ၢ်ဂ့ၤ, သူၣ်ဘီၣ်သးစၢ်မ့ၢ်ဂ့ၤ, ပၢ်ယွၤဧၢ, ကစၢ်ကအိၣ်ဒီးကျိကွာ်အါမံၤလၢတၢ်သးခုကစီၣ်တၢ်ဖံးတၢ်မၤ, ဃုာ်ဒီးနွံလၢကဟဲမုၢ်ဃုနံၤစ့ၢ်ကီး ပိာ်မုၣ်ကရၢတၢ်ရဲၣ်တၢ်ကျဲၤသ့ၣ်တဖၣ် ပအးလီၤဆိလၢကစၢ်ခီၣ်ထံးမဲာ်ညါ, နကမ့ၢ်ယွၤလၢအတီခိၣ်ရိၣ်မဲ ပၢဆှၢဆိၣ်ဂ့ၤစ့ၢ်ကီး ဃုာ်ဒီးခရံာ်တၢ်အိၣ်ဖှိၣ်တဖုအံၤ ဒ်အမ့ၢ် မုၢ်လၢ်တၢ်လၢနၤဒီးပာ်ဒိၣ်နၤဒီး လဲၤတၢ်ဒီးနၤအသိးန့ၣ်ဒီး နဆၢတ့ၢ်လံ, ပစံးထီၣ်ပတြၢၤနမံၤလီၤ. နကဆၢကဒီးလၢတၢ်အိၣ်မူခါဆူညါ, ဒီးပာ်လီၤလၢကစၢ်ခီၣ်ထံးမဲာ်ညါလီၤ. မုၢ်တနံၤအံၤ ပသရၣ်ဒိၣ် တအိၣ်လၢတၢ်အိၣ်ဖှိၣ်သနာ်က့န့ၣ်ဒီး အိၣ်ဖဲလဲၣ်ဖဲလဲၣ်အံၤန့ၣ် အဝဲမ့ၢ်ပှၤလၢအသးစဲဒီးအတၢ်အိၣ်ဖှိၣ်, အသးစဲဒီးတၢ်သးခုကစီၣ်, အသးစဲဒီးဒူၣ်ဖိထၢဖိလီၤ. အဃိသတးဒီး လၢအဝဲတၢ်သးခုကစီၣ်တၢ်ဖံးတၢ်မၤတၢ်လဲၤတၢ်က့ၤ, နဆၢတ့ၢ်လံ, နဆိၣ်ဂ့ၤတ့ၢ်လံ တုၤမုၢ်မဆါတနံၤအသိး, ပှၤလၢအဆၢအီၤန့ၣ်မ့ၢ်ဒၣ်ယွၤအသိးပာ်ဒိၣ်နၤအသိးန့ၣ်ဒီး, ပၢ်ယွၤကတီခိၣ်ရိၣ်မဲအဝဲသ့ၣ်အတၢ်အိၣ်မူ, ပၢ်ယွၤကဆၢစ့ၢ်ကီးအဝဲသ့ၣ်အခီၣ်ခါ, ပၢ်ယွၤကလဲၤဃုာ်တၢ်ဒီးအဝဲသ့ၣ်, ဒီးတနံၤအံၤလၢမလ့ၡါ လၢတၢ်သးခုကစီၣ်တၢ်ဖံးတၢ်မၤဒီး တယံာ်တမီၢ်တသီခံသီကဟဲက့ၤလီၤစ့ၢ်ကီးလီၤ. ပၢ်ယွၤဧၢ, ကစၢ်ကဆၢစ့ၢ်ကီးအဝဲသ့ၣ် အတၢ်လဲၤနမ့ၢ်ယွၤလၢအဆၢတ့ၢ်လံအသိး, အတၢ်ဟဲက့ၤစ့ၢ်ကီး တံၤဖိသကိးဖိ သရၣ်သမါကိးနီၢ်ဂၤဒဲး ကအိၣ်ဒီးတၢ်ဆိၣ်ဂ့ၤတမံၤဃီ လၢကစၢ်အပူၤဒီး ကမ့ၢ်ဝဲတၢ်အုၣ်သးအသီတ့ၢ်လၢတၢ်အိၣ်ဖှိၣ်ပူၤ လၢကစၢ်မၤဘျုးတ့ၢ်လံအသိးန့ၣ်ဒီး, ကမ့ၢ်ဝဲတၢ်ဆိၣ်ဂ့ၤအသီဒီးတၢ်အုၣ်သးအသီကသ့စရီမၤစၢၤစ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤစ့ၢ်ကီး ပသရၣ်ဒိၣ် ဟံၣ်ဖိဃီဖိ ဒီးတၢ်အိၣ်ဖှိၣ်ခိၣ်နၢ်, ဟံၣ်ဖိဃီဖိ, တၢ်အိၣ်ဖှိၣ်ကျိကွာ်အါမံၤလၢတၢ်သးခုကစီၣ်အပူၤလၢမၤသကိးတၢ်သရၣ်သမါကိးနီၢ်ဂၤဒဲး, ပၢ်ယွၤမ့ၢ်ကလဲၤဃုာ်ဒီးအဝဲသ့ၣ်, ပၢ်ယွၤကဆၢစ့ၢ်ကီးအဝဲသ့ၣ်အတၢ်အိၣ်မူ, ဒီးကမ့ၢ်ဒၣ်ဝဲတၢ်ဆိၣ်ဂ့ၤဒီးတၢ်မၤစၢၤလၢပကသ့စရီမၤစၢၤစ့ၢ်ကီးပှၤန့ၣ်တက့ၢ်. ပသ့ၣ်ညါလၢပတၢ်အိၣ်မူလၢ ကိးဆၢထီၣ်ဒီးနမ့ၢ်ယွၤလၢအဆၢပှၤလီၤ. ပအိၣ်မူဘၣ်လၢဟီၣ်ခိၣ်ချၢန့ၣ်ဒီး ပအိၣ်ဒီးပသးအနံၣ်အလါ, ပအိၣ်ဘၣ်ဒီးပဆၢကတီၢ်လၢကစၢ်ယွၤပာ်လီၤပှၤလၢဟီၣ်ခိၣ်ချၢစ့ၢ်ကီးလီၤ. မုၢ်တနံၤအံၤစ့ၢ်ကီး တၢ်အိၣ်ဖျဲၣ်ဆၢက့ၤ အိၣ်တနီၤလၢမုၢ်တနံၤအသိးန့ၣ် ကစၢ်ကဆၢစ့ၢ်ကီး, ဒီးအဃိဒီးတလါတလါအံၤစ့ၢ်ကီး ကမ့ၢ်ဝဲတၢ်ဆိၣ်ဂ့ၤကသ့ဆိၣ်ဂ့ၤမၤစၢၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပသရၣ်မုၣ်အ့စၢ်နံၤစ့ၢ်ကီး ကစၢ်ဆှၢအီၤ, ဒီးမ့ၢ်ပှၤလၢအဲၣ်တၢ်သးကစီၣ်အဲၣ်နၤ, ဟီၣ်ခိၣ်တၢ်ကူၣ်ဘၣ်ကူၣ်သ့န့ၣ် တမၤဟီၣ်ခိၣ်တၢ်မၤဘၣ်. မၤတၢ်သးခုကစီၣ်တၢ်မၤ, နဟ့ၣ်အီၤဒိၣ်ဒိၣ်မုၢ်မုၢ် တၢ်ကူၣ်ဘၣ်ကူၣ်သ့အါအါဂီၢ်ဂီၢ်အသိးန့ၣ်ဒီး, မုၢ်မၤလၤကပီၤနၤအသိး နကဆှၢစ့ၢ်ကီးတၢ်အိၣ်မူခါဆူညါ, အဃိဒီးတၢ်ဖံးတၢ်မၤ တၢ်သးခုကစီၣ်အကျိၤအကွာ်အပူၤ, ကမ့ၢ်ဒၣ်ဝဲကစၢ်တၢ်ပၢတၢ်ဆှၢကသ့ဆိၣ်ဂ့ၤမၤစၢၤစ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်ပူၤလီၤ. အိၣ်ဃုာ်ဒီး စဲးဖီကၣ်လၢတၢ်ဒိတၢ်ဂီၤ, ဒီးတၢ်ရၤလီၤတၢ်ဂီၤ, စဲးဖီကၣ်ခဲလၢာ်ခဲဆ့ ပျံၤတဘိလၢ်လၢ် ကမ့ၢ်ဝဲတၢ်ဆိၣ်ဂ့ၤဒီးတၢ်မၤစၢၤ, line connection သ့ၣ်တဖၣ်စ့ၢ်ကီး ကဂ့ၤဝဲထီဘိတဘိလၢကစၢ်တၢ်မၤစၢၤ, ကစၢ်ကဆှၢစ့ၢ်ကီးကသ့ဆိၣ်ဂ့ၤမၤစၢၤစ့ၢ်ကီးပှၤန့ၣ်တက့ၢ်. ပသ့ၣ်ညါလီၤ. ဟီၣ်ခိၣ်တၢ်အိၣ်သးခဲလၢာ်မ့ၢ်ဂ့ၤ, line connection သ့ၣ်တဖၣ်မ့ၢ်ဂ့ၤ, အိၣ်ဒၣ်နတ့လီၤဒီးနဆိၣ်ဂ့ၤလီၤ. ယွၤလၢအတ့လီၤတၢ်န့ၣ် လီၤလိၢ်လီၤလး ပဂံၢ်ထီၣ်ဒွးထီၣ်ပဆိကမိၣ်က့ၤတလၢာ်ဘၣ်. စဲအ့ၣ်ဒၣ်လဲာ်န့ၣ်ဒီး ဃုတုၤမုၢ်ဆါတနံၤအံၤ တလၢာ်စ့ၢ်ကီးဘၣ်. အဃိသတးဒီးကယဲၢ်တၢ်အိၣ်လၢနစုပူၤဒီးနကဆှၢစ့ၢ်ကီး တၢ်ဖိတၢ်ဖံးတၢ်မၤလၢ line ဖီခိၣ် ဒီးကမ့ၢ်ဝဲတၢ်ပၢတၢ်ဆှၢ ဒီးပှၤဘူၣ်သကိးဘါသကိးတၢ်ကိးနီၢ်ဂၤဒဲးစ့ၢ်ကီး ကနၢ်ဟူဘၣ်ကစၢ်တၢ်ကလုၢ်ကထါ, ကထံၣ်ဘၣ်ယွၤအတၢ်ဆိၣ်ဂ့ၤ, ကထံၣ်ဘၣ်ယွၤအတၢ်မၤစၢၤအါန့ၢ်ဒံးလီၤ. ကသ့ဆိၣ်ဂ့ၤမၤစၢၤစ့ၢ်ကီးပှၤန့ၣ်တက့ၢ်. ပၢ်ယွၤဧၢ, ပသ့ၣ်နီၣ်စ့ၢ်ကီး ပှၤလၢအလိၣ်တၢ်မၤစၢၤ, ပှၤလၢအအိၣ်ကိးအပှဲၤတအိၣ်, ပှၤလၢအအိၣ်ဒီးမဲာ်ထံမဲာ်နိ, ပှၤလၢဘၣ်ဃ့ၢ်မှံဟးဖျိး, ပှၤလၢအအိၣ်ဒီးတၢ်သၣ်ဝံၤလီၤဒိ, ပှၤလၢအအိၣ်ဒီးဘၣ်တၢ်မၤအီၣ်တရီတပါသ့ၣ်တဖၣ်အိၣ်အါမးလီၤ. ပၢ်ယွၤဧၢ, ပအိၣ်ဘၣ်မုာ်မုာ် ပအိၣ်ဘၣ် အ့အ့ဆ့ဆ့သနာ်က့န့ၣ်ဒီး တၢ်သ့ၣ်တဖၣ်အဂီၢ်န့ၣ်ဒီး ပနၢ်ဟူဒီးသးတမုာ်စ့ၢ်ကီးဘၣ်, ပကိၣ်ကၠ့စၢ်စ့ၢ်ကီးလီၤ. အဂ့ၢ်ဒ်အံၤန့ၣ်ဒီး တၢ်ကီတၢ်ခဲတဆံးတက့ၢ်မးန့ၣ် ပခီၣ်တကဲသနာ်က့န့ၣ်ဒီး တၢ်ဒိၣ်ဒိၣ်မုၢ်မုၢ်န့ၣ်ဒီး မ့ၢ်တၢ်လၢအဘၣ်ယိၣ်ဘၣ်ဘှီအိၣ်ဒီးတၢ်ကီတၢ်ခဲလီၤ. အဃိသတးဒီးပၢ်ယွၤဧၢ, ပၢ်ယွၤမဲာ်ကျဲၤဃုာ်ဒီးအဝဲသ့ၣ် နကဆှၢစ့ၢ်ကီးအဝဲသ့ၣ်အတၢ်အိၣ်မူ, ဒီးပသ့ၣ်ညါလၢခံခါဆၢကတီၢ် မုၢ်နံၤဆ့ကတၢၢ်တၢ်အိၣ်သးဒ်ကစၢ်ကလုၢ်ကထါစံးဝဲအသိး, တၢ်အဲၣ်တၢ်ကွံတၢ်ဒုးတၢ်ယၤကစၢ်လီၤ, တၢ်အဲၣ်တၢ်ကွံကစၢ်လီၤ, တၢ်ဒုးတၢ်ကအါထီၣ်, တၢ်သံသတြိာ်, တၢ်သၣ်ဝံၤလီၤဒိ, တၢ်ဆါအၢသီ, ဒီးသဘာဝဘေးဒဏ်ဒ်အမ့ၢ် ခဲခါဆၢကတီၢ် န့ဆၢၣ်တၢ်အိၣ်သးသ့ၣ်တဖၣ် လီၤမုၢ်လီၤမၢ်ကွံာ်, ဒီးကဲလီၤတၢ်ကီတၢ်ခဲလၢထံဖိကီၢ်ဖိအဂီၢ်စ့ၢ်ကီးလီၤ. တၢ်သ့ၣ်တဖၣ်န့ၣ်ဒီး တမ့ၢ်တၢ်ခီလီၤဘၣ်, နစံးဆိပာ်လီၤ. အဃိသတးဒီးပၢ်ယွၤဧၢ, ပကမ့ၢ်ပှၤသ့ၣ်တဖၣ်လၢမ့ၢ်တလဲၤတၢ်ဒီးနၤတသ့လံတက့ၢ်ဘၣ်အသိးန့ၣ်ဒီး, ဃုာ်ဒီးခရံာ်တၢ်မၤနၢၤန့ၣ်ဒီးလၢမုၢ်တဟါအံၤ ပနၢ်ဟူအသိးန့ၣ်ဒီး မ့တမ့ၢ်လၢယၤဘၣ်ဒီးသုမၤမနုၤမးတသ့ဘၣ်, ခရံာ်စံးတ့ၢ်လီၤ. အဃိသတးဒီးပကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒီးယွၤ, မုၢ်လၢ်တၢ်လၢယွၤ, ပာ်ဒိၣ်ယွၤ, ဒီးပကဒိကနၣ်စ့ၢ်ကီးကစၢ်ကလုၢ်ကထါဒီးပကဖးဒီးပကမ့ၢ်ပှၤသ့ၣ်တဖၣ်လၢအလဲၤတၢ်ဒီးတၢ်မၤနၢၤကသ့ဆိၣ်ဂ့ၤမၤစၢၤစ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤမုၢ်တနံၤတၢ်အိၣ်မူ, ဃုာ်ဒီးတၢ်အိၣ်မူခါဆူညါလၢပထံၣ်စိကွၢ်ဖျါခဲလၢာ်ခဲဆ့န့ၣ်ဒီး အိၣ်လၢနစုပူၤလီၤ. နကပၢပၢၢ်စ့ၢ်ကီး သူၣ်ဘီၣ်သးစၢ် ခရံာ်တၢ်အိၣ်ဖှိၣ်, ဃုာ်ဒီးဒူၣ်ဖိထၢဖိ ဟံၣ်ဖိဃီဖိ တၢ်သးခုကစီၣ်တၢ်ဖံးတၢ်မၤ, ဃုာ်ဒီးပဝဲသ့ၣ်တဖၣ်ကိးနီၢ်ဂၤဒဲး ပတၢ်အိၣ်မူလၢကစၢ်ဆှၢတ့ၢ်လံအသိးန့ၣ်ဒီး, ကမ့ၢ်ဒၣ်ဝဲတၢ်ပၢတၢ်ဆှၢတၢ်အံးတၢ်ကွၢ်, ဒိၣ်ဒိၣ်မုၢ်မုၢ်လၢကစၢ်တၢ်ဆှၢပူၤစ့ၢ်ကီး ပကထံၣ်ဘၣ်အဆၢဒီးပကကဲထီၣ် တၢ်ဂံၢ်ထီၣ်ဒွးထီၣ်အသီလၢကစၢ်ခီၣ်ထံးမဲာ်ညါကသ့ဆိၣ်ဂ့ၤမၤစၢၤပှၤ, ပအးလီၤက့ၤပတၢ်အိၣ်မူ ဒီးတၢ်ထုကဖၣ်ခဲလၢာ်လၢကစၢ်စုပူၤလီၤ. ပတၢ်ဂ့ၤတၢ်ဝါ, ပတၢ်စီတၢ်ဆှံ, ပတၢ်သ့တၢ်ဘၣ် တလၢတပှဲၤဘၣ် ဂံၢ်စၢ်လီၤ. ပအးလီၤတၢ်အိၣ်မူ ဒီးတၢ်ထုကဖၣ်ခဲလၢာ်လၢကစၢ်ခီၣ်ထံးမဲာ်ညါ, ပဃ့လၢသိဖိယ့ၣ်ၡူးမံၤလၢပသးဘိစီဆှံယွၤဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး ဒီးမၤမုာ်ပသး. ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးမုၢ်စီဆှံအတၢ်ရ့လိာ်မုာ်လိာ်, အတၢ်တိစၢၤမၤစၢၤ, အတၢ်အံးတၢ်ကွၢ်, အတၢ်ပၢတၢ်ဆှၢ ကလီၤဘၣ်လၢသူၣ်ဘီၣ်သးစၢ်, ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ပူၤကွံာ် ဟ့ၣ်ဂံၢ်ဘါတ့ၢ်လံအသိးန့ၣ်ဒီး တၢ်အိၣ်မူခါဆူညါအလိၤ, ဃုာ်ဒီးတၢ်သူၣ်ဝံၣ်သးဆၢ ပှၤလၢဒ့တၢ်ကိးနီၢ်ဂၤဒဲး, ဃုာ်ဒီးပသရၣ်ဒိၣ်ဒီး တၢ်ဖံးတၢ်မၤလၢတၢ်သးခုကစီၣ်လၢတၢ်လဲၤတၢ်က့ၤ, ဃုာ်ဒီးပှၤမၤသကိးတၢ်သရၣ်သမါကိးနီၢ်ဂၤဒဲးအဃိဒီးပလိၤ, ဒီးမုၢ်တနံၤအံၤလၢပဘူၣ်သကိးဘါသကိးတၢ်လၢကစၢ်ခီၣ်ထံးမဲာ်ညါလၢလီၢ်အံၤလီၢ်ဘူးကိးနီၢ်ဂၤဒဲးအလိၤ, တုၤဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်.